Hello အိၣ်ဆူၣ်အိၣ်ချ့နီၤ, ထံၣ်လိာ်ကဒီးအသးဒီးယၤလၢ Karen Knowledge Talk အသီတဘျီလၢတနံၤညါအံၤ တၢ်ကစီၣ်ခံဘိတဘိ လၢ January 6 သီ 2025 နီၤ. အဝဲပကတဲဘၣ်ဃးထဲတၢ်ဒုးတၢ်ယၤလီၤ တၢ်တဘိအံၤမ့ၢ်နီၤ, တၢ်ဒုးတၢ်ယၤအက့ၢ်အဂီၤသ့ၣ်မနုၤသ့ၣ်လီၤမ့ၢ်နီၤ. ဒီးအဝဲပကတဲဝဲဒၣ် Ukraine, Russia ဒီးအံၣ်စရ့လး ဒီးအဝဲ Syria တကဲး အဝဲကဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ. ဒီးပမ့ၢ်က့ၤကွၢ်ကဒါက့ၤဖဲဖဲန့ၣ် သမူသကိးသ့ၣ်ဒီးအမဲရကၤနီၤ ဆါန့ၢ်ဝဲဒၣ်တၢ်စုတၢ်ကဝဲၤလၢ ကီၢ် ပကတဲမးအသိၣ်မှံၤကီၢ်လၢမုၢ်ထီၣ် ဒ်သိးမ့ၢ်ဝဲဒၣ် South Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ တရူးတစဲးဘၣ် တရူးကိၢ်လိာ်ထီၣ် တရူးပှံၢ်ထီၣ်တၢ် သနာ်က့တန့ၢ်ဘၣ်နီၤ. ဘၣ်မနုၤဃိလဲၣ် အမဲရကၤနာ်က့န့ၣ် နာ်က့ဒီး ပဒိၣ်မ့ၢ်ထီၣ်လၢအသီတဖုကအုဒီးလၢ Trump အီၤဒုဒီး ဘၣ်သ့ၣ်ကလဲၤလၢအဂၤတမံၤဧါ. မ့ၢ်လီၤလီၤဆဲးခဲအံၤဒုဒီး လီၤဂာ်ဒ်သိးလၢဒ်သိးပတဲတ့ၢ်အပူၤကွံာ်အသိး မ့မ့ၢ်လၢ Joe Biden အစိၤဟီဒုဒီး အဝဲဟံးဃာ်ဝဲဒၣ် အတၢ်ဒီသိၣ်ဒီမှံၤဒီးကီၢ်လၢမုၢ်ထီၣ်သ့ၣ်တဖၣ်န့ၣ်န့ၣ် ဃံးဃံးဖိလီၤ. ဒီးဒ်သိးပတဲန့ၣ်ဒီး အဝဲ တၢ်ရဲၣ်တၢ်ကျဲၤလၢအမဲရကၤ ကတဲာ်ကတီၤဝဲဒၣ်ကဆါန့ၢ်ဝဲဒၣ်ဖုၣ်ခီၣ်တၢ်စုတၢ်ကဝဲၤ လီၤလၢဝဲဒၣ်က့တကးဘၣ် ပကတဲလိာ်သးကအုနီၤ. အဆိကတၢၢ် ပကတဲဝဲဒၣ်ဖဲအံၤ ဘၣ်ဃးဝဲဒၣ် Ukraine တၢ်ဒုးန့ၣ်လီၤ. Ukraine တၢ်ဒုးန့ၣ် ပမ့ၢ်တဲဒုး ခဲကတလါ February 24 သီန့ၣ် ကပှဲၤထီၣ်ဝဲဒၣ် 3 နံၣ်မဲာ် ဒီးခီဃီၤလၢ 24 သီဆူအမဲာ်ညါဒီးကနုာ်လီၤဝဲဒၣ်လၢ 4 နံၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ဒုးတၢ်ယၤန့ၣ် ပမ့ၢ်တဲလၢ Ukraine Russia တၢ်ဒုးစးထီၣ်န့ၣ် ပမ့မ့ၢ်ဒွးနီၢ်နီၢ်န့ၣ် အဝဲ အစးထီၣ်သးလၢ 2024 န့ၣ်လံ မူတကိးသ့ၣ် 2024 လါ February ကလီၤ February သီ 20 ဖဲဖဲန့ၣ်လီၤ အဝဲဒၣ် Ukraine အကီၢ် Crimea တက့ၢ်န့ၣ် လၢအအိၣ်ဝဲဒၣ်ပီၣ်လဲၣ်သူသုးသ့ၣ်နီၣ်ဒၣ် အဝဲ 2024 န့ၣ် Russia လဲၤဟံးတၢ် ဒီးအိၣ်အိၣ်အိၣ်ကဒီးလၢ 2022 မးဒီး အဝဲဒၣ် Russia လဲၤဒုးကဒီးဝဲဒၣ် Ukraine အသီတဘျီ လၢပတဲဝဲဒၣ် February 24 သီ 2022 3 နံၣ်လံနီၤ အိၣ်တက့ၢ်တအါသီလၢၤဘၣ် တလါဘျဲၣ်ဘျဲၣ်န့ၣ် ကပှဲၤထီၣ်ဝဲဒၣ် 3 နံၣ်ဒီးကနုာ်လီၤဝဲဒၣ်ဆူ 4 နံၣ်န့ၣ်လီၤ. ဒီးတၢ်ဒုးတဝံၤဒံးဘၣ် ဒီးမုၢ်မဆါကၠိ မုၢ်မဆါတနံၤညါအံၤ ကၠိဆၢကတီၢ်ခဲခဲအံၤလၢကၠိလဲၤထီၣ်လဲၤထီ ဒီးတၢ်ဒုးတၢ်ယၤဒီး ပှၤတဆိကမိၣ်လၢပှၤသ့ၣ်တဖၣ်အံၤကဒုးလၢညီသးတံာ်တာ်ညါတဘၢဘၢဘၣ်. တံာ်တာ်တံာ်တာ်နကွၢ်လၢအံၣ်စရ့လးတၢ်ဒုးဒီး Hamas နာ်က့န့ၣ် မၤဒံးမၤကဒါ အတၢ်န့ၣ် တနံၣ်ဘျဲၣ်ဘျဲၣ်လံက့နီၤ တနံၣ်ဘျဲၣ်ဘျဲၣ် ခီလၢ 2 နံၣ် 2 နံၣ်ဘျဲၣ်လံနီၤ အဝဲန့ၣ်န့ၣ် စ့ၢ်ကီးနီၤ အဃိသတးန့ၣ်ဒီး မၤတဘၣ်ဘၣ်နီၤ တၢ်ဒုးတၢ်ယၤဖဲန့ၣ် ဒီးလီၤဆီဒၣ်တၢ်လၢခဲခဲအံၤ ပဘၣ်တဲဝဲဒၣ် Ukraine အတၢ်ဒုးတၢ်ယၤန့ၣ် ဘၣ်မနုၤလဲၣ်န့ၣ် ခီဖျိသးလၢတၢ်ဆၢကတီၢ်ဘူးထီၣ်ဘူးထီၣ်ဝဲဒၣ်လံ ဒ်သိးဝဲဒၣ် Trump န့ၣ် ကထီၣ်ဝဲဒၣ်လီၤ. ပမ့ၢ်တဲ Ukraine တၢ်ဒုးအဒၣ်ဘၣ်ဃးဒီး Donald Trump လီၤ. ပတဲအဝဲဒၣ်အံၣ်စရ့လးအဒၣ်ဘၣ်ဃးဒီး Donald Trump လီၤ. ပကတဲဝဲဒၣ်လၢ အဝဲဒၣ်လၢမုၢ်ထီၣ်ဒ်သိးလၢဖုၣ်ခီၣ်ယီၤ South Korea ယီၤ North Korea ဘၣ်ဃးဒီး Trump လီၤ. ဘၣ်မနုၤဃိလဲၣ် အဝဲဒၣ်တၢ်ရဲၣ်တၢ်ကျဲၤကဟဲဝဲဒၣ်လၢအသီအသီ ကဘၣ်ဃးဝဲဒၣ်ဆူမဲာ်ညါလၢ Trump တဘၣ်ဃး Joe Biden လၢၤဘၣ်. အဃိန့ၣ်ဒီး အဝဲဖဲလၢတၢ်ဆၢကတီၢ်ဘူးထီၣ်ဘူးထီၣ် ဘၣ်မနုၤ Ukraine နာ်က့န့ၣ် အါစုအါဘျီဘျီန့ၣ် အဝဲန့ၣ် ပတဲဒ်သိးပတဲန့ၣ် choice နီၤ တၢ်ဃုထၢလၢအဝဲအဂီၢ်တအိၣ်ဘၣ်. ပှၤမ့ၢ် push အီၤ ပှၤမ့ၢ်တဲလၢနဘၣ်တဲတၢ်လၢစီၢ်နီၤခိၣ်လီၤန့ၣ် မၤတသ့ဘၣ် အဟးဆှဲးဝဲတပူၤဘၣ်နီၤ. မ့ၢ်တၢ်လၢအဟးဆှဲးဝဲတသ့ဘၣ် အတအဲၣ်ဒိးဘၣ်န့ၣ် အကဘၣ်ဆ့ၣ်နီၤတဲဝဲဒၣ်လီၤ. ဒီးလၢအဆ့ၣ်နီၤတဲဝဲဒၣ်အဂီၢ်န့ၣ် ဒ်သိးပတဲန့ၣ် ခဲခဲအံၤ နကဆ့ၣ်နီၤတဲဒၣ်အဂီၢ်န့ၣ် အဝဲဒၣ်ဒ်သိးလၢပှၤဆ့ၣ်နီၤလၢဖဲအဝါဒီး ပှၤမ့ၢ်အိၣ်ဝဲဒၣ်ဒီးဖဲလၢအသၣ်တဘ့ၣ်ဒီးပှၤကနၢၤ အပိစၢ်ယဲၢ်နီၤ ခဲခဲန့ၣ် Russia ဒီး Ukraine န့ၣ် နးထီၣ်ထီၣ်ယါထီၣ်ထီၣ် ဒီး Russia န့ၣ် ကရီထီၣ်ဝဲဒၣ် Ukraine အတၢ်လီၢ်တၢ်ကျဲနီၤ ဖဲအဘူးထီၣ်အံၤလီၤ ပမ့ၢ်တဲဒၣ်ဘူးထီၣ်စှၤလါအံၤလီၤ လၢသ့ၣ်ညါလၢအဝဲဒၣ်ပဒိၣ်ကထီၣ်လၢသီတဖုတၢ်တၢ်ကျဲၤန့ၣ်ဒၣ် လၢအပူၤကွံာ်န့ၣ် အဝဲဒုးဒုးဒုးမံခ့ ဒုးမံခ့တဝံၤတတဲာ်ဒီး အဝဲအိၣ်ကတာ်ထီၣ်ဒုးစဲးပြဲးစဲးပြဲး ဘၣ်ဆၣ်ခဲခဲန့ၣ် က့ၤထီၣ်ကရီ ဒီး Ukraine နာ်က့န့ၣ် လၢတၢ်လီၢ်လၢအပူၤကွံာ်ဒ်သိးပတဲန့ၣ်နီၤ တၢ်လီၢ်လၢပကိးဝဲဒၣ် အဝဲဒၣ် ဖိခြီၣ်လၢနခီပၤန့ၣ်န့ၣ် မုၢ်ထီၣ်လၢမုၢ်ထီၣ် အကွၢ်ဃီၤဝဲဒၣ်လၢထံကျိ Dnipro လၢနခီပၤန့ၣ် အကဲဝဲဒၣ်တၢ်လီၢ်လၢအအိၣ်ဝဲဒၣ်ဒီး Ukraine အဝဲဒၣ် Ukraine အထံ အဝဲဒၣ် အ import export အသန့ မုၢ်ကျိၤဝဲၤကျဲအိၣ်ဝဲဒၣ်ဖဲန့ၣ်မ့ၢ်နီၤ. ဒီးအဝဲဒ်သိးပတဲန့ၣ် Russia န့ၣ် ကရီထီၣ်ဝဲဒၣ်လဲာ်လူ အဂုာ်ကျဲးစၢးထီၣ်ဝဲဒၣ်န့ၣ် မ့ၢ်ဒ်သိးလၢပတဲယလဲၣ် အဝဲ Russia န့ၣ် အကရီထီၣ်ဝဲဒၣ်န့ၣ် မ့ၢ်ဒ်သိးလၢ အမ့ၢ်န့ၢ်ဝဲဒၣ်တၢ်လီၢ်ဖဲဖဲန့ၣ် အကပၢဘၣ်ဝဲဒၣ်ပီၣ်လဲၣ်သူခါန့ၣ်ခဲလၢာ်ခဲဆ့လီၤ. သနာ်က့န့ၣ် အဝဲဒၣ် Ukraine န့ၣ် သ့ၣ်ညါဝဲဒၣ်လၢအရှုံးတန့ၢ်ဘၣ် အရှုံးတန့ၢ်ဘၣ်နာ်က့န့ၣ် အကဘၣ်သဂၢၢ်ဝဲဒၣ်အတၢ်နာ်ရၣ်နီၤ အသူးသံတကးဘၣ် ဒီးတၢ်ဒုးဆူၣ်မးခဲခဲအံၤန့ၣ် လၢန့ၣ်တခီပၤန့ၣ် အဝဲဒၣ် Russia ကရီထီၣ်ဝဲဒၣ် Ukraine အတၢ်လီၢ် ဒီးပမ့ၢ်က့ၤကွၢ်ကဒါလၢမုၢ်ထီၣ်ကလံၤစိးလၢပတဲဝဲဒၣ် Kursk area ဘူးဝဲဒၣ်ဒီး Ukraine အကီၢ်ဆၢ Sumy ဖဲန့ၣ် အမဟါကအုပတီၢ်တတီၤ ခီဖျိသးလၢ North Korea သုးဟဲဒုးကဲန့ၣ် Russia ဟဲက့ၤထီၣ်က့ၤအတၢ်လီၢ်တၢ်ကျဲ Russia ဟဲက့ၤထီၣ်က့ၤတၢ်လီၢ်တၢ်ကျဲ ပကွၢ်ဝဲဒၣ်ဖဲအံၤ အဝဲပျးဝဲဒၣ်လၢတၢ်တဂီၤခါအံၤမ့ၢ်နီၤ Russia က့ၤထီၣ်ကဒါဝဲတၢ်လီၢ်တၢ်ကျဲဖဲဖဲန့ၣ် အဃိန့ၣ် နမ့ၢ်က့ၤကွၢ်န့ၣ် Ukraine ဝဲနုာ်က့ပၤ Russia အိၣ်ခိးဟဲက့ၤက့ပၤနီၤ Ukraine ဝဲနုာ်က့ပၤ အဝဲ Russia ဟဲက့ၤဝဲနုာ်က့န့ၣ်ပၤ သနာ်က့န့ၣ် လီၤဆီဒၣ်တၢ်အပူၤကွံာ်စှၤသီအံၤန့ၣ် အဝဲဒၣ်အစှၤသီအံၤန့ၣ် အဝဲ Ukraine န့ၣ် က့ၤထီၣ်အါထီၣ်ကဒီးဝဲဒၣ် တၢ်လီၢ်လၢ အသ့ပာ်စၢၤဝဲဒၣ်ဒီး အဝဲဒၣ် Russia ဟဲထီၣ်ဟံးဝဲဒၣ်န့ၣ် ခဲကဲန့ၣ် Ukraine က့ၤထီၣ်န့ၢ်အါထီၣ်ဒီးဝဲဒၣ်လံ ဒီးဒုးလီၤအသးဆူၣ်မး ဘၣ်မနုၤဃိဒ်သိးပတဲန့ၣ် ခံကပၤလီၤဒီး ကဘၣ်အိၣ်ကတဲာ်ကတီၤသးလၢ negotiation လၢစီၤနီၢ်ခိၣ်န့ၣ် မတဂၤကသၣ်လဲၣ်န့ၣ်နီၤ ခီပညီန့ၣ်ဒီး ကရီထီၣ်န့ၢ်လီၤသးတၢ်ရဲၣ်တၢ်ကျဲၤအဖီခိၣ်န့ၣ်ဒီး တၢ်ဒုးဆူၣ်မး နၤခးယၤခး ဒီးလၢအဝဲဒၣ် Zelenskyy confirm ဝဲဒၣ်နီၢ်ကစၢ်နီၤ North Korea အသုးယီၤ Russia အသုးယီၤ ပာ်ဖှိၣ်သးန့ၣ်နီၤ အဝဲခဲခဲအံၤန့ၣ် ထဲလၢ North Korea အသုးန့ၣ် သံလံဝဲဒၣ် ကိးဝဲဒၣ် one battalion န့ၣ် ကီၢ်ဖါန့ၣ် ဒ်သိးလၢ မ့ၢ်သုးက့ဧါ သုးကျိၤဧါ သုးရ့ၣ်ဧါ ယကိးတဘၣ်ဘၣ် အကဲဝဲဒၣ် battalion န့ၣ်မ့ၢ်နီၤ အဝဲန့ၣ်န့ၣ် အဂၤန့ၣ် အဂၤန့ၣ် တစှၤန့ၢ်ဒံးဝဲဒၣ် အဂၤန့ၣ် တစှၤဒၣ်ဝဲဒၣ် နွံကထိဘၣ် လၢအဝဲ နွံကထိ နွံကထိဃၣ်ဃၣ်ဃိးထိ ဖဲအဘၢၣ်စၢၤဖဲန့ၣ်မ့ၢ်နီၤ သံဝဲဒၣ်လၢတၢ် အဝဲဒၣ်စှၤသီတီၢ်ပူၤလီၤ လၢယီၤအသးဒီး North Korea အသုးယီၤဒီး Russia အသုးယီၤနီၤ လၢအပူၤကွံာ်တၢ်လီၢ်လၢ အဝဲသ့ၣ်က့ၤထီၣ်န့ၢ်ခဲကဲန့ၣ် Ukraine န့ၣ် က့ၤထီၣ်ကဒါဟံးဝဲဒၣ်ကဲးကဲးလံ ပဘိသးလၢအဝဲ Ukraine န့ၣ် ဒ်သိးပတဲန့ၣ်မ့ၢ်နီၤ ကရီဟံးဝဲဒၣ်စ့ၢ်ကီးဒ်သိးလၢတချုးလၢ တၢ်ကဘၣ်ဆ့ၣ်နီၤတဲတၢ်လၢစီၤနီၢ်ခိၣ်ဒံးဘၣ်န့ၣ်လီၤ. အဝဲန့ၣ်န့ၣ် နက့ၤကွၢ်တၢ်လီၢ်လၢအဂၤန့ၣ် ဟံး Russia တၢ်တန့ၢ်ဘၣ်နီၤ အဟံးဝဲန့ၢ်တၢ်တကွဲးလီၤ. ဒီးပမ့ၢ်တဲတၢ်တကွဲးနာ်က့န့ၣ် Kursk န့ၣ် ပကိးဝဲဒၣ်လၢကီၢ်ရ့ၣ် Kursk န့ၣ် Kursk န့ၣ် အကဲကီၢ်ရ့ၣ် ကီၢ်ရ့ၣ်န့ၣ် Kursk area ဖဲန့ၣ် ဝ့ၢ်အိၣ်ဝဲဒၣ်တဘျုးဖျၢၣ်ဒံးလၢအဝဲသ့ၣ်ဒုးလိာ်အသးန့ၣ်မ့ၢ်နီၤ. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး အဝဲ ဖဲမဟါကအုတသီခံသီန့ၣ် အဝဲ ဖဲလွံၢ်သီန့ၣ်နီၤ January 4 သီန့ၣ်န့ၣ် Putin တဲဝဲဒၣ်လၢ အဝဲဒၣ် Ukraine ခးဝဲဒၣ်သးလၢ ATACMS လၢအမ့ၢ်ဝဲဒၣ်အမဲရကၤ မလီၤခးတၢ်ယံၤခါန့ၣ်နီၤ တဲဝဲဒၣ်သးခးလီၤတဲာ်ဝဲဒၣ်န့ၢ်ဝဲဒၣ်နွံဖျၢၣ် ဒီးခးဝဲဒၣ်ဒီး drone န့ၣ် တစှၤဝဲဒၣ် ဘ့ၣ် 70 ဘၣ် ဘၣ်မနုၤဃိလဲၣ် ခဲအံၤဒ်သိးပတဲတၢ်ဒုးဆူၣ်မ့ၢ်နီၤ နၤခးခးယၤခးခး နၤခးဖိဖးယၤခးဖိဖး သနာ်က့ဒီးအဘူးကတၢၢ်တနံၤညါအံၤ ပမၤန့ၢ်တၢ်ကစီၣ်ဝဲဒၣ်လၢ ဘၣ်ဃးလၢ မ့ၢ်သ့ၣ်နီၣ်ထီၣ်က့ၤလၢ Ukraine အဝဲဒၣ် အ nuclear power plant အလီၢ်လၢပကိးဝဲဒၣ် Zaporizhzhia တဖျၢၣ်န့ၣ် သုသ့ၣ်နီၣ်ထီၣ်ဒံးဧါ Zaporizhzhia တဖျၢၣ်န့ၣ်န့ၣ် အဝဲ ပတဲလဲၣ် လၢညါကဲဝဲဒၣ် Ukraine တၢ် နာ်က့ခီဖျိသးလၢ Russia လဲၤဒုးဝဲဒၣ် Ukraine ဒီး Ukraine Russia သ့န့ၢ်ဝဲဒၣ်ဒီးတၢ်လီၢ်ဖဲဖဲန့ၣ် မ့ၢ်ပှၤလဲၤခးလိာ်သးပှၤတအဲၣ်ဘၣ် ဘၣ်မနုၤလဲၣ် ဘၣ်ယိၣ်ဝဲဒၣ်လၢ အဝဲဒၣ် ယဂၤသဝံ nuclear သဝံန့ၣ် ကပိၢ်ဖးထီၣ်မ့ၢ်နီၤ သနာ်က့န့ၣ် Russia မၤဝဲဒၣ်ကလဲၣ် Russia န့ၣ် သူအီၤဝဲဒၣ် Zaporizhzhia အဟီၣ်ကဝီၤန့ၣ်လၢအဝဲ train ဝဲဒၣ်အသုး သိၣ်လိသုး သနာ်က့န့ၣ် Ukraine လဲၤဆ့ဆီးဝဲဒၣ် ဆှၢဃီၤ drone မနုၤမတၤ အဝဲဒၣ်အဃိန့ၣ် Russia န့ၣ် ဘၣ်ယိၣ်ဝဲက့ၤ မ့ၢ်ဘၣ်ဖျိဝဲဒၣ် nuclear အ radiator သပၢၤမတၤန့ၣ် ကဲထီၣ်ဝဲဒၣ် တၢ်ဘၣ်ယိၣ်စ့ၢ်ကီးမ့ၢ်နီၤ သနာ်က့ဒီး ဒ်လဲၣ်ဒ်လဲၣ်ဟီဒီး Ukraine န့ၣ် ဃုကျဲက့ၤ လၢအကျိၤအကျဲဒၣ်ဝဲတချုးလၢတၢ်ဆၢကတီၢ်ဘၣ်လၢအဝဲသ့ၣ်ခံဂၤဘၣ်ကွၢ်လီၤမဲာ် ဆ့ၣ်နီၤတဲတၢ်ဒံးဘၣ်န့ၣ်လီၤ. အဃိန့ၣ်ဒီး ပမ့ၢ်တဲလၢတၢ်ဆ့ၣ်နီၤတဲဝဲဒၣ်စီၤနီၢ်ခိၣ်န့ၣ်န့ၣ် အဝဲအိၣ်ဒံးဝဲဒၣ် တဘျုးပတီၢ်တဘျုးကဆူးဒံးနီၤ ဒီးအဝဲ Putin နာ်က့န့ၣ် အဝဲ ပကတဲလဲၣ် မၤက့ၣ်အသးဒ်သိးလၢ တၢ်မ့ၢ်ဘၣ်တဲဒၣ်ဒီး Ukraine န့ၣ် တဘၣ်မ့ၢ်ဝဲဒၣ်ကီၢ်ခိၣ်တဂၤအံၤဘၣ်. ဘၣ်မနုၤကီၢ်ခိၣ်ခဲခဲတဂၤန့ၣ် လၢ Zelenskyy န့ၣ် တမ့ၢ်ဝဲဒၣ်ကီၢ်ခိၣ်လၢအဖိးသဲစးဘၣ်. ခီဖျိသးလၢ Zelenskyy န့ၣ် အထၢပှဲၤဖးယံာ်လံ ဒီးတစံၣ်လီၤဘၣ် ဒီးအဝဲကဲဒံးကီၢ်ခိၣ်ဘဲးဘဲးဒံး ဒီးဒ်လဲၣ်နဒူၣ်အီၤတဲဝဲဒၣ်စံၣ်လီၤဘၣ် မၤတၢ်ဃုထၢသ့ဧါ ထံလီၢ်ကီၢ်ဘိတၢ်ဒုးတၢ်ယၤ busy ရၣ်ဒီးနီၤ မံမးတချုးဂဲၤမးတချုးဘၣ်လၢမုၢ်နၤခီ ပှၤဟူးပှၤဂဲၤခိၣ်နၢ်သရၢန့ၣ် ပဒိၣ်ပှၢ်ဒီးသုးခိၣ်သုးနၢ်သရၢန့ၣ် ဒီး အဝဲန့ၣ်န့ၣ် သနာ်က့ဒီး ဒ်သိးပတဲန့ၣ်နီၤ အဝဲဒၣ် Putin နာ်က့ဒီး Trump လၢ ပျဲလီၤဝဲဒၣ်အ team လဲၤတဲသကိးတၢ်န့ၣ်မ့ၢ်နီၤ ရဲၣ်ကျဲၤတၢ်န့ၣ်ဟီဒီး ဒ်သိးတဲန့ၣ် တဲနၤ နတကနၣ်ဘၣ် နာ်က့န့ၣ် သ့ၣ်နီၣ်ထီၣ်လၢယသုးန့ၣ် အိၣ်ဝဲဒၣ်လၢ Euro န့ၣ် ဒီရူၢ်အထၢစ့ၢ်ကီး ပာ်သူၣ်ပာ်သးနီၤ အဃိန့ၣ် တၢ်ခဲခါန့ၣ် ပတဲလၢၤဘၣ် ပတဲဝံၤဘျီလံ ဘၣ်ဃးဝဲဒၣ်လၢ ကီၢ်ရ့ၣ်လွံၢ်ဘ့ၣ်လၢ Russia ဟံးန့ၢ်ဝဲဒၣ် Ukraine တၢ်န့ၣ် freeze ဃာ်အီၤဒီး Ukraine တဘၣ်လဲၤတဲဝဲဒၣ်ဘၣ်ဃး အိးထီၣ်ကိးပူၤလၢ NATO အဂ့ၢ်န့ၣ်ဘၣ် အနံၣ် 20 နီၤ NATO နာ်က့သုတဘၣ်အိးထီၣ်ကိးပူၤဘၣ်လၢသုကဟံးဝဲဒၣ် Ukraine ဘၣ်န့ၣ် အနံၣ် 20 ဒီးတၢ်လီၢ်သ့ၣ်တဖၣ်န့ၣ် Ukraine တဘၣ်တဲလၢသးတၢ်လၢၤဘၣ် ဒီး Russia တဘၣ်တဲလၢသးတၢ်ဒံးဘၣ် မနုၤမတၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပကကွၢ်သးကွၢ်လၢခဲကအု လၢအဝဲတၢ်ဆၢကတီၢ်မ့ၢ်တုၤဃီၤဒီးတထံၣ်ဒီးမ့ၢ်နီၤ သနာ်က့ဒီး ဒ်လဲၣ်ဒ်လဲၣ်ဒီး ဆၢကတီၢ်ခဲခဲန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ နၤဂုာ်ဟံးယၤဂုာ်ဟံးဝဲဒၣ် တၢ်လီၢ်တၢ်ကျဲလၢကဘၣ် negotiation ခဲကအုဝဲဒၣ်န့ၣ်လီၤ. အန့ၣ်တခါ ဒီးတဲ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 ဒီးအဝဲယကတဲတကဲးနီၤ မၤဒီး Germany အကီၢ်ခိၣ်ဝဲဟဲဖျါတၢ်လဲၤလိာ် ဘၣ်တဲဆိညါအဂ့ၢ်စဲး အဝဲအံၤ Germany အကီၢ်ခိၣ် Olaf Scholz န့ၣ် ဒ်သိးပတဲန့ၣ်ဒီး အဝဲတၢ်ကစီၣ် ပကတဲတ့ၢ်မးလၢ fake news မ့ၢ်နီၤ တၢ်ကစီၣ်န့ၣ်ဘၣ်ပာ်သူၣ်ပာ်သးအိၣ်ဒီးအတု တအိၣ်ဒီးအတု ဒီး fake news ပာ်ဖျါဝဲဒၣ်လၢ Germany အကီၢ်ခိၣ် Olaf Scholz န့ၣ် ကလဲၤထံၣ်လိာ်အသးဒီး အဝဲဒၣ် Putin လၢ Moscow န့ၣ်လီၤ. ဖဲန့ၣ် ဟူထီၣ်သါလီၤလီၤ အဝဲနီၢ်ကစၢ်ဂဲၤဆၢထၢၣ်တဲဘျီဃီဒီး တၢ်ဆၢကတီၢ် တၢ်ကစီၣ်တခါန့ၣ် မ့ၢ်ဝဲဒၣ်တၢ်ကစီၣ်လၢအဘျၣ်လီၤ တမ့ၢ်တၢ်ကစီၣ်လၢအနီၢ်ကီၢ်ဘၣ်. သးတအိၣ်ဒီးတၢ်ရဲၣ်တၢ်ကျဲၤ သးကလဲၤထံၣ်လိာ်သးဒီး Putin လၢ Moscow နီတပူၤနီတဘျီဘၣ်. အလဲၤဝဲတသ့ဘၣ် ဘၣ်မနုၤဃိလၢအကဘၣ်ဂဲၤဆၢထၢၣ်ဖံးဝဲဒၣ်တဘျီဃီလဲၣ်. ဒီးအဝဲန့ၣ်မ့ၢ်ဝဲဒၣ် big problem လီၤ မ့ၢ်ကဲထီၣ်သးသပှၢ်တၢၢ်န့ၣ် ဘၣ်မနုၤဃိလဲၣ် လၢအပူၤကွံာ်တၢ်ဒုးစးထီၣ်သးလၢ Russia Ukraine န့ၣ် ပကထံၣ်ဘၣ်ဒၣ် France ကီၢ်ခိၣ်လဲၤ အဝဲဒၣ် Germany ကီၢ်ခိၣ်လဲၤ ကီၢ်ခိၣ်တဘျုးဂၤလဲၤလီၤလဲၤလီၤ လၢအဝဲဒၣ် Putin အိၣ်န့ၣ် ပတုာ်တၢ်ဒုးမၤပှဲၤန့ၣ် ဘၣ်လံအမၤထီၣ်မၤလဲၢ်ထီၣ်တဂ့ၤ မၤလဲၢ်လဲၢ်လဲၢ်ကပှဲၤသၢနံၣ်ဟီ ဒ်သိးပတဲန့ၣ် အဃိန့ၣ်ဒီး ဖဲဖဲန့ၣ်ဆၢကတီၢ်ဒီး အဝဲသ့ၣ်န့ၣ် တဟူးဂဲၤဝဲဒိၣ်ဒိၣ်မုၢ်မုၢ်လၢက sanction ဝဲဒၣ် မနုၤမတၤဘၣ် ခဲခဲန့ၣ် တၢ်ဒုးန့ၣ်လဲၤဖးယံာ်လံ ဒီးအဝဲသ့ၣ်န့ၣ် sanction ban ဝဲဒၣ် Russia န့ၣ် အဘျီတကးလံဘၣ်. အဃိန့ၣ် တမ့ၢ်ဝဲဒၣ်တၢ်ဆၢကတီၢ်လၢအကြၢးဘၣ်လၢ အဝဲဒၣ် Euro ထံကီၢ်သ့ၣ်တဖၣ်လဲၣ်နခီပၤ ကီၢ်ဒိၣ်ကီၢ်ထီဒ်သိး super power သ့ၣ်တဖၣ်န့ၣ် အခိၣ်အနၢ်ကီၢ်ခိၣ်ကီၢ်နၢ်န့ၣ် တကြၢးလဲၤယီၢ်လီၤဝဲဒၣ်ဆူ Russia အကီၢ်ဘၣ်. ဘၣ်မနုၤလဲၣ် မ့မ့ၢ်တဲခဲခဲန့ၣ် ထီဒုၣ်ဒါလိာ်သးတဲာ်တဲာ်လီၤမ့ၢ်နီၤ ဒ်သိးလၢအပူၤကွံာ်တၢ်ဒုးစးထီၣ်ဘၣ် တၢ်ဒုးစးထီၣ်န့ၣ် ကျဲဒံး ကျဲဃူကျဲဖိး တဲဒံး ခဲခဲလီၤတဲတန့ၢ်လၢၤဘၣ်လီၤန့ၣ် အဝဲသ့ၣ်ပျၢ်ဝဲဒၣ်လၢတၢ်ဒုးခုၣ်တခီပၤလၢ sanction ဝဲဒၣ် အဝဲဒၣ် Russia စံးဘှါယဲၢ် မ့ၢ်အသိ မ့ၢ်အဂဲၤ မနုၤတၢ်ခဲလၢာ်ခဲဆ့ အဃိန့ၣ် ထီဒုၣ်ဒါလိာ်သးပၠးန့ၣ် မ့ၢ်တမ့ၢ်ဝဲဒၣ်တၢ်ဆၢကတီၢ်လၢကဘၣ်လဲၤယီၢ်လီၤဝဲဒၣ် Moscow ဘၣ် ကဘၣ်လဲၤထံၣ်လိာ်သးဒီး Putin ဘၣ် မ့ၢ်ဘၣ်ကိး phone ဒုးဒီးကိးဝဲကသ့ မ့မ့ၢ်လဲၤထံၣ်လၢမဲာ်ညါန့ၣ် အဝဲန့ၣ်န့ၣ် ဟီၣ်ခိၣ်ဒီတဖျၢၣ်သ့ၣ်ကကွၢ်ဟုၣ်ကွၢ်စူၣ်ဝဲဒၣ်လၢ ပှၤမ့ၢ်လဲၤဘၣ်ဖုးဒ်အံၤတဂၤဂၤမ့ၢ်နီၤ ခိၣ်နၢ်ဒ်သိးပတဲတၢ်ကစီၣ်ဟူထီၣ်ဝဲဒၣ်လၢ အိၣ်လၢဆူကလဲၤဝဲဒ်အဖီခိၣ်န့ၣ် မ့ၢ်လဲၤဘၣ်ဖုးတဂၤဂၤန့ၣ် အဝဲန့ၣ်မ့ၢ်ဝဲဒၣ် ကမၣ်ဖးဒိၣ်လံ ကမၣ်ဖးဒိၣ်လံအဃိန့ၣ်ဒီး အဝဲဂဲၤဆၢထၢၣ်တဲာ်လီၤတမ့ၢ်ဘၣ်နီၤ န့ၣ်တခါ အဃိဒီးတၢ်တခါအရ့ဒိၣ်မးနီၤ အရ့ဒိၣ်မးလၢခိၣ်နၢ်သ့ၣ်တဖၣ်လၢ super power လၢအဝဲထီဒုၣ်ဒါသး Russia န့ၣ် တၢ်ဒ်န့ၣ်တကြၢးကဲထီၣ်သး မ့ၢ်ကြၢးကဲထီၣ် ပှၤကဆိကမိၣ်ကမၣ်အီၤလံ အဝဲန့ၣ်တခါ ဒီးအဝဲပကလဲၤခဲခဲအံၤန့ၣ် ပကလဲၤဆူဝဲဒၣ်ဆူ ယတဲ Ukraine အဃိန့ၣ် ယကလဲၤလၢ Ukraine ရူးထီၣ်ဝံၤမး ယကဟဲက့ၤတဲဝဲဒၣ်ဆူအံၣ်စရ့လးမ့ၢ်နီၤ ဒီးဖဲဖဲအံၤန့ၣ် ပကတဲလိာ်သးတစဲးဖိလၢအမ့ၢ်ဝဲဒၣ် ကါထဲးတခါနီၤ ကါထဲးတခါန့ၣ် ကါထဲးတခါအံၤန့ၣ် အကဲဝဲဒၣ်လၢ ကါထဲးအသီလၢအမ့ၢ်ဝဲဒၣ် Ukraine တ့ထီၣ်ဝဲဒၣ်နီၤ Ukraine တ့ထီၣ်ဝဲဒၣ်ဒီးကိးဝဲဒၣ်အမံၤလၢ Frankenstein နီၤ Frankenstein မ့ၢ်ဝဲဒၣ် hybrid ပမ့ၢ်တဲ hybrid န့ၣ် လၢအံၤက့လၢန့ၣ်က့ လၢအံၤတၢ်ယီဝဲဒၣ် တၢ် convert ဝဲဒၣ် တၢ်လဲၤထၢဝဲဒၣ်လၢက့လၢက့ဒီး တၢ်က့ၤပာ်ဖှိၣ်လီၤဒုးကဲထီၣ်ဒ်သိးလၢပတဲဝဲဒၣ်လၢ အဝဲဒၣ်ဖၠးလါပိၢ်စၢ်က့မ့ၢ်ကိးလၢ hybrid ဘၣ်ဆၣ်သနာ်က့န့ၣ် quality ဂ့ၤမး ဘၣ်မနုၤဃိလဲၣ် တခီမ့ၢ်လၢ Russia ဒီး Ukraine ဒုးလိာ်သးန့ၣ်ဒီး တဲဝဲဒၣ် Ukraine န့ၣ် သ့န့ၢ်မ့ၢ်ဂ့ၤ မၤဟးဂီၤမ့ၢ်ဂ့ၤ ဝဲဒၣ် အဝဲဒၣ် Russia အကါထဲးလၢအကိးဝဲဒၣ် T-90M T-90M န့ၣ် အဝဲအခိၣ်တစှၤန့ၢ်ဝဲဒၣ်122ဘၣ်န့ၣ်လီၤ. အဃိန့ၣ် ကဟးဂီၤတနီၤ ကသ့န့ၢ်ဝဲဒၣ်တနီၤ ကက့ၤတွံၢ်ဝဲလၢအက့အခီတနီၤ လၢအဖီခိၣ်န့ၣ်ဒီး အဝဲသ့ၣ်မၤဝဲဒၣ်ဒ်လဲၣ်နီၤ ဒ်သိးပတဲန့ၣ် Ukraine န့ၣ် ခီဖျိသးလၢအတၢ်ဝံၤတၢ်ကၤဝဲဒၣ်အလီၢ်ဖီခိၣ်ဒီးတၢ်တကူတၢ်တလၢန့ၣ် မ့ၢ်သ့ဝဲတရၢန့ၣ် ပှၤလၢအပျံၤတၢ်သ့တရၢန့ၣ် ပျံၤ engineer တရၢန့ၣ် က့ၤထီထီၣ် က့ၤခီဟံးဝဲလၢခါလံခါလံခါဒီး ကွၢ်လၢအဂ့ၤကတၢၢ်ဖဲလဲၣ်ခါန့ၣ် အဝဲသ့ၣ်က့ၤပာ်ဖှိၣ်ဒီးဒုးကဲထီၣ်ဝဲဒၣ် ကါထဲးလၢအသီတခါကိးဝဲဒၣ်မံၤလၢ Frankenstein န့ၣ်လီၤ. အဃိန့ၣ် နမ့ၢ်ကွၢ် design န့ၣ် အပိၢ်စၢ်မၤသးက့ အလီၤဂာ်ဒ်သိးလၢအမဲရကၤကါထဲး Abraham ခါန့ၣ်မ့ၢ်နီၤ အဝဲအံၤ ဒီး မၤဝဲဒၣ်ဒ်အံၤန့ၣ်နီၤ ဘၣ်မနုၤဃိလဲၣ် တၢ်လၢပကတဲလိာ်သးစဲးဖိဘၣ်ဃးလၢ T အဝဲဒၣ် Ukraine rebuild ဝဲဒၣ် T-90 tank ခါအံၤန့ၣ် တၢ်လၢ Russia အကါထဲး T-90 န့ၣ် 90 နီၤ လၢညါ ခဲခဲန့ၣ် အပိၢ်ထီၣ်လၢလီၢ်ခံတၢၢ်ဒီးကိးဝဲဒၣ်လၢ 90M ပကတဲတ့ၢ်မးလၢအဝဲဂ့ၤထီၣ်တကဲး န့ၣ် လၢအဝဲဒၣ် Russia အကါထဲးခဲလၢာ်ကျါန့ၣ် မ့ၢ်ဝဲဒၣ် မ့ၢ်တဲန့ၣ် ကၠီၤပၤလီၤ. အမ့ၢ်ဝဲဒၣ်ကါထဲးလၢအဂ့ၤကတၢၢ်လီၤ အမးကတၢၢ်လီၤ အကျၢၤကတၢၢ်လီၤ. ပှၤတ့အီၤလီၤဆီ ပှၤတ့အီၤန့ၣ် အဘ့ၣ်န့ၣ်သၢကထြၢညါ ပှၤတ့အီၤအဘ့ၣ်န့ၣ်သၢကထြၢညါလၢအဝဲကဒီသဒၢဒီး ဒ်သိးအဝဲသ့ၣ်မ့ၢ် မုၢ်တနံၤမ့ၢ်ခးလိာ်သးလၢတၢ်စုတၢ်ကဝဲၤလၢအိၣ်ဒီးအစုပျၢ် ခဲမံမ့ၢ်ဂ့ၤဒီးအဝဲ ဒီး nuclear မနုၤမတၤသ့ၣ်န့ၣ် အဝဲတလဲၤဝဲနုာ်ဝဲဒၣ်လၢအပူၤကရီ မၤဝဲဒၣ်ပတီၢ်တုၤထဲတညါ ဒီးမ့ၢ်ဝဲဒၣ်ကါထဲးလၢအဂ့ၤကတၢၢ်လၢ Russia အဂီၢ်န့ၣ်လီၤ. ဒီးလၢ Ukraine သ့ဝဲဒၣ်ဒီးထံၣ်ဝဲဒၣ်လၢအဂ့ၤအဃိန့ၣ် လၢအဟးဂီၤဖဲလဲၣ်န့ၣ် လဲၤဟံးဝဲဒၣ်လၢအဂၤတမျိုး တၢ်ကါထဲးန့ၣ်က့ အိၣ်အမျိုးမျိုးကလုာ်ဒီး ဘိဘိဘိလီၤထီထီၣ်ဝဲဒၣ်တၢ်ကဲထီၣ်ဝဲဒၣ်လၢ Frankenstein ကိးဝဲဒၣ်မံၤလၢ Frankenstein ဒီးသူဝဲဒၣ်လၢတၢ်ဒုးပျုၤခဲအံၤဒီး အတၢ်ခးတၢ်ယံၤဒိၣ်မးန့ၣ်လီၤ. အနီၢ်ကီၢ်န့ၣ် normal န့ၣ် ခးတၢ်န့ၣ် တဲဝဲဒၣ် န့ၢ်ဝဲဒၣ် ပတဲတၢ်ဒိၣ်မးနီၤ န့ၢ်ဝဲဒၣ်ဖဲကံလိ30န့ၣ် အဝဲတ့ထီၣ်ဝဲန့ၣ် ခးဝဲဒၣ်န့ၣ် တၢ်န့ၢ်ယံၤဒိၣ်န့ၢ်ဝဲဒၣ်လၢ အဝဲဒၣ် original ဒ်န့ၣ်လီၤ. ဖဲလၢ Russia ဖဲလၢ Ukraine convert က့ၤဝဲဒၣ် ကါထဲး T-90M တခါအံၤန့ၣ် ဝံၤလီၢ်ခံန့ၣ် ကဲဝဲဒၣ် hybrid န့ၣ် ကိးထီၣ်က့ၤဝဲအမံၤလၢ T-90M plus မ့ၢ်နီၤ တၢ်ဂ့ၤထီၣ် တၢ်လၢမ့ၢ် plus ဘျီန့ၣ် plus အါထီၣ်ဝဲဒ်လီၤန့ၣ် အဝဲဂ့ၤဒိၣ်ထီၣ်မ့ၢ်နီၤ အဝဲန့ၣ်တခါလၢ Ukraine ပတဲဒ်သိးလၢပတဲန့ၣ် တၢ်ဝံတၢ်ကၤဆၢကတီၢ်န့ၣ် မၤဝဲဒၣ်ဒံကဒါ convert ဝဲတ့ထီၣ် drone တ့ထီၣ်မတၤမတၤ အဝဲဒၣ်လၢဖၠးလါန့ၣ် သူအီၤဝဲလၢတၢ်ဒုးပူၤန့ၣ် တၢ်လဲၤကီးတကမဲာ်မဲာ်တကမဲာ်မဲာ် ကဲန့ၣ်မ့ၢ်နီၤ အန့ၣ်တခါ ဒီးပိာ်ထွဲထီၣ်ခံလၢအဝဲ ဒ်သိးပတဲအံၤနီၤ ဖဲမဟါကအုလွံၢ်သီ 5 သီအနံၤ ဘျ့က့လဲၤလီၤဝဲထံၣ်လိာ်သးဒီး တၢ်ခိတၢ်နၢ်လၢ South Korea လီၤ လဲၤဝဲဒၣ်ဆူဖုၣ်ခီၣ်လီၤ ကလဲၤဝဲဒၣ်ဆူ France Paris မ့ၢ်နီၤ. ဒီးဖဲဖဲန့ၣ်ဒ်သိးပတဲန့ၣ်နီၤ အဝဲဒၣ် ဘျ့က့ကတိၤဝဲဒၣ်တၢ်ဂ့ၢ်တခါလၢ ဘၣ်ယိၣ်ဘၣ်ဘှီဝဲဒၣ်ခဲက့ ဘၣ်ဃးလၢ Ukraine Russia အတၢ်ဒုးန့ၣ် တဲမ့ၢ်န့ၢ်ဒီးန့ၣ်လီၤ. တဲမ့ၢ်တန့ၢ်ဘၣ်န့ၣ်ဒီး လီၤဆီဒၣ်တၢ်လၢ Russia ဒီးအဝဲဒၣ် North Korea န့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤ ဘၣ်ဃးလၢ nuclear ဒီးက့ၤကွၢ်က့ၤထံကီၢ်တဘ့ၣ်တဘ့ၣ်န့ၣ် အ nuclear အါထီၣ်လီၤ nuclear တလီၤစှၤဘၣ် လၢအအိၣ်ပာ်ဝဲဒၣ်ဒီး nuclear တရၢန့ၣ်မ့ၢ်နီၤ အတမၤလီၤစှၤဝဲဘၣ် အတၢ်မုၢ်လၢ်တအိၣ်လၢကမၤလီၤစှၤဘၣ် အတၢ်မုၢ်လၢ်လၢကမၤအါထီၣ်ဝဲကိးဂၤဒဲးလီၤ. ဒီးဒ်န့ၣ်အဖီခိၣ်န့ၣ်ဒီး အဝဲဒၣ်လၢ Russia ဘှီဝဲဒၣ်အနီၣ်ဝံာ်ခံ လၢကသူဝဲဒၣ် nuclear တၢ်စုတၢ်ကဝဲၤကသ့အခါဖဲလဲၣ်န့ၣ် ပတဲတ့ၢ်လၢပူၤကွံာ်တဘျီဘျီလံ ပတတဲလၢၤဘၣ်. အဖီခိၣ်န့ၣ်ဒီး ညီဝဲဒၣ်လၢကသူဝဲဒၣ် nuclear ဖဲလၢအဝဲမ့ၢ်တနၢၤတၢ်ဒုးဘၣ် ဒီးပှၤမ့ၢ်မၢန့ၢ်ဆူၣ်အီၤလၢ မၤဝံၤတၢ်ဒုးမ့ၢ်တဘၣ်သူၣ်ဘၣ်သးဘၣ်နီၤ အဝဲမ့ၢ်တ happy with ဝဲဒၣ်ဒီး negotiation တၢ်ကတိၤသကိးဘၣ်န့ၣ်တခါခါ သနာ်က့ဒီး ဒ်လဲၣ်ဒ်လဲၣ်ဒီး တၢ်ဘၣ်ယိၣ်အိၣ်ဝဲဒၣ်အဖီခိၣ်န့ၣ် အမဲရကၤ ဘၣ်မနုၤ Blinken န့ၣ် လဲၤဝဲဒၣ်လၢအမဲရကၤခီၣ်စးလီၤ. အဝဲ Joe Biden ပျဲလီၤအီၤလီၤ. အဃိဒီးအဝဲတဲဝဲဒၣ်လၢပှၤအိၣ်ဒံးဝဲဒၣ်တဂၤ ပှၤအိၣ်ဒံးဝဲဒၣ်တဂၤလီၤ လၢအဝဲဒၣ်ဘၣ်ဃးလၢ solution တၢ်ကဘှါရှဲဝဲဒၣ်လၢ အဝဲဒၣ် nuclear န့ၣ် အပတီၢ်န့ၣ် သုတတုၤတဂ့ၤန့ၣ် တရူး တဲဝဲဒၣ် Blinken တဲဝဲဒၣ် အဝဲယိၤထီၣ်ဝဲဒၣ် တရူးအမံၤလံ. ဒ်သိးပတဲန့ၣ် တဲလဲၤတဲက့ၤန့ၣ် အမဲရကၤပြၢပြၢလိာ်သးဒီးတရူးန့ၣ် အကတၢၢ်တၢၢ်န့ၣ် အကဘၣ်မုၢ်လၢ်အီၣ်တရူးလၢကျဲတဘိဘိစ့ၢ်ကီး ဒီးအဝဲလၢတၢ်ဘၣ်ယိၣ်ဒ်အံၤနီၤ အမ့ၢ်သးကဲထီၣ်ဒီးဒုးလီၤ. အမ့ၢ်အဲၣ်ဒိးလၢကဲထီၣ်ဖဲန့ၣ် မ့ၢ်ဘၣ်ကျဲၤန့ၣ် ပှၤကျဲၤတၢ်အကျါတဂၤန့ၣ် အိၣ်ဒံးဝဲဒၣ်လၢအမ့ၢ်ဝဲဒၣ်တရူးန့ၣ်လီၤ. ဘၣ်မနုၤလဲၣ် အဝဲဒၣ် Blinken တဲဝဲဒၣ်တရူးန့ၣ် ပကတဲလဲၣ် တၢ်ဘၣ်ထွဲဘၣ်ဃးဒီး တၢ်ဘၣ်ဘျးလိာ်သးဒီးအဝဲဒၣ် Russia န့ၣ် တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်လၢ ထံကီၢ်တဘ့ၣ်တဘ့ၣ်န့ၣ်မ့ၢ်နီၤ အရ့ဒိၣ်သ့ၣ်တဖၣ်န့ၣ် အိၣ်ဒီဒူၣ်မး အဃိန့ၣ် နာ်ဝဲဒၣ်လၢတရူးန့ၣ် မ့ၢ်ဝဲဒၣ်ပှၤတဂၤလၢ ဘၣ်ဃးလၢ solution အပတီၢ်လၢတၢ်ကသုတသူဝဲဒၣ် nuclear န့ၣ် တရူးန့ၣ် မ့ၢ်သးမၤဝဲဒ်န့ၣ် အသးမ့ၢ်အိၣ်လၢ တဲစၢၤမၤစၢၤကျဲၤစၢၤန့ၣ် အမၤဝဲသ့ ပကတဲတ့ၢ်မးလၢအမ့ၢ်မၤဆူၣ်ထီၣ်ဝဲဒၣ် အနီၢ် play တစဲးမ့ၢ်နီၤ လၢအဝဲဒၣ် Russia ဖီခိၣ်န့ၣ် မ့ၢ်အကမၤတမၤသ့ၣ်ညါဘၣ် တၢ်လၢတရူးနာ်က့န့ၣ် ဒ်သိးပတဲလီၤ ဒ့ခံခံ ဒ့ခံခံ ဒ့ကျိာ်ဒ့ကျါလီၤ အဝဲတအဲၣ်ဒိးပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ဂ့ၢ်သ့ၣ်တဖၣ်အါဘၣ် အဝဲနာ်က့န့ၣ် စံးဘှါယ့တခါလီၤ မ့ၢ်မၤယဲန့ၣ် ကဘၣ်ဒိစံးဘှါယ့မး တမၤဒံးဘၣ်ဒီး ယကွၢ်ဃဲး တၢ်လၢတရူးန့ၣ် အဝဲလၢအဝဲသ့ၣ်အဂီၢ်န့ၣ် ဆၢကတီၢ်တဘၣ်ဒံးဘၣ် ပမ့ၢ်က့ၤကွၢ်ဒ်သိးလၢအဝဲဒၣ်တၢ်ကွဲးပာ်အသးအိၣ်ဝဲဒၣ်ဒီးတၢ်ဟီပာ်ဃာ်အသးအိၣ်ဝဲဒၣ် prophecy သ့ၣ်တဖၣ်န့ၣ် အကဲဆၢကတီၢ်တတုၤဒံးဘၣ်လၢတရူးန့ၣ် ကဘၣ်ဝံၢ်ဝၢ်ထီၣ်သးဒံးဘၣ်. လၢအဝံၢ်ဝၢ်သးတရၢန့ၣ် ခဲခဲအံၤန့ၣ် ဝံၢ်ဝၢ်လဲၤလိာ်ပှၤတပျံၤဝဲဘၣ် ဒ်သိးလၢ North Korea စ့ၢ်န့ၣ် အဝဲဒၣ်လၢဒ်သိးလၢတရူးန့ၣ် အဝဲတပီ နၢ်ဟူတၢ်အါအါဘၣ်ဒ်သိးတဲမ့ၢ်နီၤ ဒီးပမ့ၢ်ဒ်သိးယတၢ်ဆိကမိၣ်မ့ၢ်တကမၣ်န့ၣ် အဝဲလၢအဝဲသ့ၣ်အဂီၢ်န့ၣ် ဆၢကတီၢ်တတုၤဒံးဘၣ်. အမ့ၢ်ဟူးထီၣ်ခဲအံၤန့ၣ် တတၢ်လၢအဝဲသ့ၣ်အဂီၢ်ဒံးဘၣ်. အကကွၢ်ဝဲဒၣ်လၢအကွဲးဒံးမ့ၢ်နီၤ. သနာ်က့ဒီးအမဲရကၤ Blinken တဲဝဲဒၣ်လၢ အိၣ်ဒံးဝဲဒၣ်တရူးန့ၣ် လၢအဝဲသ့ၣ်မ့ၢ်အဲၣ်ဒိးဂဲၤဆၢထၢၣ်န့ၣ် ကျဲၤသကိးတၢ်လၢ solution တခါအံၤန့ၣ် ဘၣ်သ့ၣ်သ့ၣ်ကန့ၢ်ဝဲဒၣ်န့ၣ်လီၤ. မ့ၢ်ပှၤဂၤန့ၣ်တတဲလၢၤဘၣ် ဒ်သိးလၢပတဲန့ၣ် ပှၤလၢအကနၢၤဝဲဒၣ် Russia ပှၤလၢအကလဲၤတဲ ကၢ်လီၤဝဲဒၣ် Putin အနၢ်ဒံကဒါန့ၣ် ပှၤလၢအဂၤန့ၣ် တမ့ၢ်အကအိၣ်လၢၤဘၣ်. ပှၤလၢအဂၤန့ၣ် အဘူးကတၢၢ်န့ၣ်ဒီး ပထံၣ်ဝဲဒၣ်လၢ မ့မ့ၢ်လၢ North Korea ဒူဒူလီၤ. ပှၤမ့ၢ်လဲၤဒုး Russia ယဒုးကဲလီၤ. လၢ Russia နာ်က့ ပှၤမ့ၢ်ဒုး North Korea ယကဒုးကဲလီၤ. အဝဲန့ၣ် ရှဲရှဲန့ၣ်န့ၣ် တအိၣ်လၢၤဘၣ်. မၤတၢ်အၢၣ်လီၤလီၤဖျါဖျါရှဲရှဲလီၤ. မ့ၢ်တရူးန့ၣ် ဖျါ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 သနာ်က့န့ၣ် ပအိၣ်ခိးကွၢ်သုနီၤ အဝဲန့ၣ်တခါ ဒီး ဖဲဖဲအံၤ ယတတဲယသ့ၣ်နီၣ်လၢ ပှၤတဂၤဟဲကွဲးန့ၢ်အ comment တဲဝဲဒၣ်လၢ ယကတဲဘၣ်ဃးလၢတၢ်ဆါတခါဟဲအဂ့ၢ်န့ၣ် လီၤဂာ်လၢယကးကိး ယတကးကိးဘၣ်နီၤ ခဲမုၢ်ဆ့ၣ်ယကတဲသပှၢ်တၢၢ်လီၤ. ဘၣ်မနုၤဃိလဲၣ် တၢ်မၤသးခဲခဲအံၤန့ၣ် ယတၢ်မံတၢ်ဂဲၤတဘၣ်လိာ်ဘၣ်စးဘၣ်ဒီး ယတၢ်ဆၢကတီၢ်လၢ အဝဲ မ့ၢ်ဘၣ်တဲတၢ်ကစီၣ်န့ၣ် အိၣ်ဒီဒူၣ် မ့ၢ်ဘၣ်တဲန့ၣ် အိၣ်ဒီဒူၣ်ခီဖျိသးလၢ အဝဲပဟ့ၣ်တၢ်ဆၢကတီၢ်တန့ၢ်ဘၣ်မ့ၢ်နီၤ ဖီခိၣ်န့ၣ် ဝံသးစူၤလီၤ. နာ်က့ခဲမုၢ်ဆ့ၣ်ယကဟဲတဲသပှၢ်ကတၢၢ်ဘၣ်ဃးဝဲဒၣ်လၢ ပတဲတၢ်ဆါတခါန့ၣ်မ့ၢ်နီၤ ယဆိကမိၣ်လၢပှၤကညီတနီၤဘၣ်သးကနၣ်ဝဲအိၣ်စ့ၢ်ကီး ပကလဲၤဝဲဒၣ်ဆူမဲာ်ညါတခါလၢ အံၣ်စရ့လးတၢ်ဒုးနီၤ အံၣ်စရ့လးအတၢ်ဒုးန့ၣ် ဆိကတၢၢ်န့ၣ် ပကတဲနီၣ်သးလၢခဲခဲအံၤန့ၣ် အဝဲဒၣ် အမဲရကၤနီၤ အမဲရကၤ Joe Biden အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤ နာ်က့ဖျိဒုတဖျိဒံးဘၣ် အဝဲဒၣ်အတီၣ်ထီၣ်ဝဲဒၣ်စ့တခါအံၤမ့ၢ်နီၤ ဘၣ်ဃးလၢစ့ budget လၢအဝဲသ့ၣ် မ့ၢ်ဘၣ် တၢ်ဟူးတၢ်ဂဲၤလၢအဝဲသ့ၣ်ကဆါန့ၢ်ဝဲဒၣ်ပှၤထံဂုၤကီၢ်ဂၤတၢ်စုတၢ်ကဝဲၤန့ၣ် ခဲခဲအံၤန့ၣ်နီၤ အဝဲဒၣ် Joe Biden န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကဆါန့ၢ်ကဒီးဝဲဒၣ်အံၣ်စရ့လးတၢ်စုတၢ်ကဝဲၤအသီတဘျီ လၢလီၤလၢဝဲဒၣ်အမဲရကၤ dollar 2.7 ကကွဲၢ်န့ၣ်လီၤ. 2.7 ကကွဲၢ်န့ၣ် ဖးအါညါ 2.7 ကကွဲၢ်န့ၣ် လၢအဝဲ ကမ့ၢ်ဝဲဒၣ်တၢ်စုတၢ်ကဝဲၤန့ၣ် အါတက့ၢ်လၢအဃၢလၢအံၣ်စရ့လးအဂီၢ်န့ၣ်လီၤ. မ့ၣ်ပိၢ်ဖးဒိၣ် ကျိချံဖးဒိၣ် မျိာ် defense နီၤ အံၣ်စရ့လးနာ်က့တၢ်ဒုးတဝံၤက့ဘၣ်နီၤ အဝဲန့ၣ်န့ၣ် ပှၤဆါန့ၢ်အီၤတၢ်စုတၢ်ကဝဲၤန့ၣ် အအါကတၢၢ်န့ၣ် အမဲရကၤလီၤ. ဒီးလၢပှၤဂၤန့ၣ် တဆါန့ၢ်လၢၤဘၣ် ဒ်သိးပတဲထံကီၢ်တနီၤနီၤန့ၣ် ပတုာ်ဆါန့ၢ်ပၠးဝဲဒၣ်တၢ်စုတၢ်ဝဲၤအက့အခီဒံး သနာ်က့ဒီး ဖဲဖဲအံၤန့ၣ် ပတဲဝဲဒၣ်လၢအမဲရကၤဟီဒုန့ၣ် တံဆါစုကဝဲၤမ့ၢ်ဧါ သ့ၣ်ညါလံ အဂၤနီၣ်ဂံၢ်တၢ အဝဲဒၣ်အမဲရကၤဟီဒုဒီး ဒီသိၣ်ဒီမုၢ်ဒီးအံၣ်စရ့လး တံဆါမ့ၢ်ဂ့ၤ မၤစၢၤမ့ၢ်ဂ့ၤန့ၣ် တကမၣ်ဘၣ်ဒီး ခံ ဒီးအမဲရကၤဆါဘၣ်တၢ်စုတၢ်ဝဲၤယဲဒီးန့ၢ်ဘၣ်စ့ယ့ သနာ်က့ဒီး ဖဲဖဲန့ၣ်ဒီး ဒ်သိးပတဲန့ၣ် မ့ၢ် WHO ဟီမ့ၢ် UN ဟီတၢ်ကရၢကရိလၢဟူးဂဲၤဝဲဒၣ်လၢ humanitarian ဟီမ့ၢ် human right ဟီလၢတၢ်အိၣ်ဆူၣ်အိၣ်ချ့သ့ၣ်တဖၣ်လၢဘၣ်ဃးလၢ Gaza တၢ်ဘၣ်ကွၢ်ဆၢၣ်မဲာ်ခဲခဲဒီး ထံၣ်ဝဲဒၣ်လၢစုကဝဲၤသ့ၣ်တဖၣ်လၢအမဲရကၤဆါန့ၢ်ကဒီးဝဲဒၣ် ကဆါဒီးဆါတ့ၢ်လံဝဲသ့ၣ်တဖၣ်န့ၣ် လဲၤမၤသံဝဲဒၣ်ကမျၢၢ်ဖိန့ၣ်လီၤ. ဒီးခဲခဲန့ၣ် ဖဲမဟါဂီၤတနံၤန့ၣ် အဝဲခးလိာ်သးဆူၣ်မး တၢ်ပတဲန့ၣ်နီၤ အံၣ်စရ့လးတဲဝဲဒၣ်လံ ယကမၤဆူၣ်ထီၣ်ဝဲဒၣ်တၢ်ဒုးပတီၢ်လၢ အဝဲ Gaza ဘၣ်မနုၤဃိလဲၣ် အဝဲတၢ်ဒုးန့ၣ် အဝဲသ့ၣ်တၢ်ဒုးလၢ Hezbollah န့ၣ် ceasefire အသီ 60 ဒီး Syria န့ၣ်က့ အတၢ်ဝံၤလံက့ အတၢ်ဘှ့ၣ်လံမ့ၢ်နီၤ တဟူးတဂဲၤလၢၤဘၣ် တ active လၢၤဘၣ် ဒီးလၢ Hezbollah တ active လၢၤဘၣ်အဃိန့ၣ် အဝဲသ့ၣ်က့ၤသံနုာ်ဖှိၣ်အသးလၢ Gaza ပူၤဒီး ခးတၢ်ဆါဟံၣ် ခးမနုၤ ခးခဲမးနီၤ ဒဲကဝီၤသ့ၣ်ခးအါယၤ ပှၤလၢဒုၣ်ဒါအိၣ်တၢ်လီၢ်သ့ၣ်န့ၣ် ခးခးခးဒီး WHO ခဲခဲန့ၣ် ထံၣ်ဘၣ်ဝဲဒၣ်လၢ တဲဝဲဒၣ်လံနီၤ အဃိန့ၣ် စုကဝဲၤသ့ၣ်တဖၣ်န့ၣ် လဲၤမၤသံကမျၢၢ်ဖိဒီးခဲခဲန့ၣ် တဲဝဲဒၣ် လီၤဆီဒၣ်တၢ်လၢ Gaza ပူၤန့ၣ်နီၤ ပှၤကမျၢၢ်ဖိခွံကလီၢ်ဘျဲၣ်န့ၣ် တၢ်ပှၤတရၢန့ၣ် စံၣ်တသ့ တၢ်ဒုးတၢ်ယၤအိၣ်နာ်က့ ဒ်သိးလၢပှၤကီၢ်ဂၤ တၢ်ဒုးတၢ်ယၤမ့ၢ်အိၣ်ဒ်သိး Ukraine နီၤ Ukraine န့ၣ် ပှၤလဲၤဒုးအီၤဒီး အဝဲသ့ၣ်စံၣ်သ့ဒံး ပှၤတူၢ်လိာ်အိၣ် ပှၤတူၢ်လိာ်ကကနးနးမ့ၢ်ဧါ လၢန့ၣ်ဒူၣ်န့ၣ်လၢ Gaza ပူၤန့ၣ် ပှၤခးဟးထီၣ်ကျဲတဖျိနီတပူၤ ကျဲတဖျိနီတဆူလၢ အကစံၣ်ဘၣ် ပှၤတတူၢ်လိာ်လၢကီၢ်နီတဘ့ၣ်ဘၣ်မ့ၢ်ဧါ အိၣ်ဖှိၣ်ဝဲဒၣ်ဖဲဖဲန့ၣ်ဒီး သံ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 ဒီး ခဲခဲအံၤဒီး ဘၣ်ဃးဒီးလၢတၢ်ဂၢၢ်နၤ တၢ်ဂၢၢ်ခးလီၤန့ၣ် တဲဝဲဒၣ်ခဲခဲ ပှၤထံဖိကီၢ်ဖိကမျၢၢ်ဖိလၢ Gaza အပူၤ Palestine ကမျၢၢ်ဖိသ့ၣ်တဖၣ်န့ၣ်နီၤ ခွံကလီၢ်ဘျဲၣ်န့ၣ် တအိၣ်ဒီးယၢ်လုာ်ဘၣ် တအိၣ်ဒီးဆ့ကၤကလၢၤဘၣ် ပာ်ဒီးသးပှၢ် ပာ်ဒီးဖိသၣ် ပာ်ဒီး ပှၤမုၢ်ဆ့မုၢ်ဂီၤခဲလၢာ်ခဲဆ့မ့ၢ်နီၤ လိၣ်ဘၣ်ဝဲဒၣ်ဆ့ကူဆ့ကၤန့ၣ်လီၤ. မ့ၢ်အိၣ်ဒုးပှၤဒီး ပကလဲၤဟ့ၣ်လီၤပတၢ်အိၣ်ဒီဒူၣ်အထၢ ဒီးတအိၣ်ဘူးဒီးဘၣ် ဒီးစၢကလၢၢ်ဒီး အဝဲန့ၣ်တခါဒီး နါဆ့ မ့ၢ်က့ၤကွၢ်တကပၤ သနာ်က့ဒီး အံၣ်စရ့လးလဲၤခးဝဲဒၣ်တၢ်ဆါဟံၣ် အံၣ်စရ့လးလဲၤခးတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အံၣ်စရ့လးတဲဝဲဒၣ်လၢ ယအိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢယကဒုးနဲၣ်ဒီးယပာ်ဃာ်ဝဲဒၣ်လၢ တၢ်ဆါဟံၣ်လၢယလဲၤခး camp နီၤ ဒဲကဝီၤလၢယလဲၤခးသ့ၣ်တဖၣ်န့ၣ် ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ဘၣ်ဃးစုကဝဲၤအဃိန့ၣ်ဒီး ယလဲၤခးဝဲဒၣ်လီၤ. တချုးလၢယလဲၤဘၣ်န့ၣ် အါတက့ၢ်အဝဲဒုးပလီၢ်ဝဲဒၣ်ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် စံၣ် ဒီးတၢ်ဆါဟံၣ်ပူၤစံၣ်ဘၣ် ပှၤဆါမ့ၢ်ဧါ အိၣ်ဒီးအီၣ်မ့ၢ်အီစံကၢ န့ၣ် ပှၤတဲဝဲဒၣ်တီဝံၤဝဲဒၣ်ပှၤ ဆါတရၢန့ၣ် လဲၤလၢအဂၤတတီၤန့ၣ် ကလဲၤတီဖဲလဲၣ် မ့ၢ်ဧါ တၢ်ကီတၢ်ခဲလဲၤလဲၤ စံၣ်တသ့ဘၣ် တနီၤနီၤစံၣ်သ့ မ့ၢ်သးအီစံကၢတစဲး ဖီကဟၣ်အိၣ်လၢလိၤတရၢန့ၣ် စံၣ်ကီက့ၤ မ့ၢ်ဧါ အဃိဒီးအံၣ်စရ့လးလဲၤခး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 ဘျီဒီး ဘၣ်ဃုဘၣ်ဂီၢ်ဒီးကမျၢၢ်ထံဖိကီၢ်ဖိ ဖဲမဟါတနံၤန့ၣ် သံကဒီးဝဲဒၣ်အဂၤ130န့ၣ် အန့ၣ်ထဲကမျၢၢ်ဖိလီၤမ့ၢ်နီၤ Palestine ဖိန့ၣ်လီၤ. ဒီးခဲခဲန့ၣ် သံသံသံလၢထီၣ်ဘးဝဲဒၣ် 45,717 ဂၤ လၢတၢ်ကစီၣ်တနံၤညါအံၤအကတၢၢ် update သးန့ၣ်လီၤ. ဒ်သိးပတဲန့ၣ် ကိးမုၢ်နံၤန့ၣ် သံအလီၤဂာ်က့ၤလၢ တၢ်သံသံလၢခဲဆီကိးမုၢ်နံၤ လီၤဂာ်က့ၤလၢတၢ်လိာ်ကွဲ အလီၤဂာ်က့ၤလၢ အဝဲ normal လၢပှၤကညီတၢ်အိၣ်မူအဂီၢ် အန့ၣ်ခီဒုးနဆိကမိၣ်ကွၢ်နမူတကိးသ့ၣ်နီၤ ပမ့ၢ် lost ဝဲဒၣ်ပ family မ့ၢ်ဂ့ၤ ပ friend မ့ၢ်ဂ့ၤနီၤ ပမ့ၢ်ထံၣ်ဝဲဒၣ်ပှၤပာ်လီၤဝဲဒၣ်ပှၤ သံထဲတဂၤဂၤန့ၣ် သူၣ်ဘၣ်ဒိသးဘၣ်ဒိလၢတဒူၣ်သံသံတဘျီလၢကယၤသံတနံၤနံၤလၢကယၤခံနံၤသၢနံၤ ဒီးသံတၢ်ပှဲၤပှဲၤထီၣ်ဘးလွံၢ်ကလးဘျဲၣ်ဒီးဘၣ်ဒိန့ၣ်န့ၣ် ဘၣ်ဒိဘၣ်ထံးန့ၣ်န့ၣ်ဒီး တကလီၢ်ဃိးကထိဘျဲၣ်လံ အဃိန့ၣ် ကီခဲဒိၣ်မး နာ်က့မၤတသ့ဘၣ် အံၣ်စရ့လးဒီးယမၤယတၢ်မၤလီၤနီၤ ယကဘၣ်မၤ make sure everything လၢကဘၣ် protect ဝဲဒၣ်ပှၤကလုာ်ဒီးထံဖိကီၢ်ဖိကမျၢၢ် ဆူမဲာ်ညါအံၤတၢ်ဝဲအံၤသုတအိၣ်လၢၤတဂ့ၤန့ၣ် ဘျီဝဲအံၤလီၤ ကမၤလၢအဃံးဃီၣ်ဒီးကမၤဝဲဒၣ်လၢကကနးနးလၢသုတဟဲကဲထီၣ်ဒီးလိာ်သးအသီတဘျီသီတဘျီလၢၤတဂ့ၤန့ၣ်လီၤ. အဝဲန့ၣ် ကနၣ်ဒီး share လီၤ ခိၣ်နၢ်ဒုးကဘၣ်မၤဝဲဒၣ်ကဲအံၤ ဒီးအတဲ Netanyahu န့ၣ် အတဲဝဲကဲန့ၣ် မၤဝဲကဲန့ၣ်နီၤ တဒ်သိးထံကီၢ်တနီၤနီၤဘၣ် ထံကီၢ်တနီၤတဲမျိုးမၤတမျိုး ခိၣ်နၢ်တဲမျိုးမၤတမျိုး ခိၣ်နၢ်တဲကမၤကဲကဲ လၢကမျၢၢ်ဖိသံလ့ၤလူၤ ဒ်သိးလၢအံၣ်စရ့လးန့ၣ် တဘၣ်တဲ ဒ်သိးအံၣ်စရ့လးန့ၣ် တမ့ၢ်လၢပတြၢၤလီၤဆီအီၤဘၣ် ဒီးတကပၤန့ၣ် နက့ၤကွၢ် Netanyahu န့ၣ် မ့ၢ်ထံဖိကီၢ်ဖိကမျၢၢ်တနီၤတစဲးဘၣ် နမၤဘၣ်ဝဲလၢနကဲခိၣ်ကဲနၢ်န့ၣ် ထံဖိကီၢ်ဖိခဲလၢာ်အဲၣ်နၤတအိၣ်ဘၣ် အဝဲ မ့ၢ်တၢ်အီၣ်ကဘျံးအီၣ်ကဘျၣ်ဟီ ဒ်သိးပတဲမ့ၢ်တၢ်အီၣ်ကဘျံးအီၣ်ဘျၣ်န့ၣ် အအိၣ်တၢ်လီၢ်ကိးပူၤဒဲးလီၤ အတအိၣ်ထဲအံၣ်စရ့လးကီၢ်ခိၣ်တဂၤဘၣ် ဒီးအဝဲ တၢ်ဂုၤတၢ်ဂၤတၢ်ဟံးန့ၢ် မၤတၢ်လၢအကစၢ်စိကမီၤအဂီၢ် မ့ၢ်အကစၢ်စိကမီၤမ့ၢ်ဘၣ် အကစၢ်အလီၢ်အလၤအဂီၢ်ဒီး အကပာ်က့ၤ သနာ်က့န့ၣ် နမ့ၢ်ကကွၢ်န့ၣ် ရှဲရှဲလီၤ အဝဲတဲကဲန့ၣ် မၤကဲန့ၣ်လီၤ ခးပူၤပူၤလီၤ သံပူၤပူၤလီၤ ဒုၣ်ဒါမ့ၢ်ဧါ ဒီးအပှၤကလုာ်န့ၣ် နဘၣ်လဲၤမၤဘၣ်တၢ်နီတစဲးဒီး နမ့ၢ်လဲၤမၤဘၣ်တစဲးတၢ်လီၢ်ဖဲန့ၣ် အဝဲ နမၤတစဲးဝဲက့ၤမၤကဒါက့ၤနၤ ခံစဲးသၢစဲးနီၤ ဒီးဒ်သိးပမ့ၢ်က့ၤကွၢ်လၢ Houthis လၢ Yemen နာ်က့န့ၣ် တဲတဲတဲတကနၣ်လဲၤမၤပျၢ်ပျၢ်ပျၢ် တၢ် busy ယံၤက့ဒီး ဒ်သိးပတဲန့ၣ်ဒီး လၢ Houthis ကဒီး အတၢ်အိၣ်ယံၤတဖျၢၣ်ယဲ အတၢ်မ့ၢ်အိၣ်ဘူးဝဲဒ်သိးလၢ Syria မ့ၢ်ဂ့ၤဒီး အဝဲဒၣ် Lebanon မ့ၢ်ဂ့ၤန့ၣ် န Houthis ဖုဒုန့ၣ် အိၣ်ဘၣ်တၢ်လီၢ်တဘၣ်ဘၣ် သနာ်က့ဒီးအဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ အံၣ်စရ့လးခိၣ်နၢ်န့ၣ် မ့ၢ်ကွၢ်န့ၣ် အလီၤကွၢ်လိဖးဒိၣ်ညါစ့ၢ်ကီးလၢအဝဲသ့ၣ်ဟူးဂဲၤဝဲဒၣ် ပ လၢတၢ်ဒီသဒၢဝဲဒၣ်ထံကီၢ်အပှၤကမျၢၢ်ဖိန့ၣ် ပျီပျီရှဲရှဲန့ၣ်လီၤ. တဲကဲန့ၣ်ဒီးမၤကဲန့ၣ်လီၤ. အဝဲန့ၣ်န့ၣ် corruption န့ၣ် corruption လီၤ. နာ်က့မ့ၢ်ဘၣ်ဒီသဒၢပှၤကလုာ်န့ၣ် ဒီသဒၢလီၤ. တတဲတမျိုးမၤတမျိုးဘၣ်. အဝဲန့ၣ်တခါ ဒီး ဒ်သိးပတဲန့ၣ်နီၤ ဘၣ်ထွဲဘၣ်ဃးစ့ၢ်ကီးဝဲဒၣ်လၢ Syria နီၤ ပကလဲၤဝဲဒၣ်လၢ Syria တစဲးဖိ ဒ်သိးပတဲန့ၣ် ခဲကဲဒီး HTS နီၤ ဖီၣ်ဂၢၢ်ပာ်စၢၤဝဲဒၣ် Syria ပဒိၣ်အသီတဖု HTS ဒီးပာ်ထီၣ်ပာ်စၢၤအခိၣ်အနၢ်တစိၢ်တလီၢ် ဒီး3 နံၣ် 4 နံၣ်ဝံၤမး အဝဲသ့ၣ်ကမၤတၢ်ဃုထၢ ဒီးပတဲန့ၣ်မးလၢတၢ်ခဲလၢာ်ကဲအသီလံ သနာ်က့ဒီးလၢအကီၢ်ပူၤန့ၣ် ခးလိာ်သးဒ် အိၣ်တဘျုးဖုဒ်သိးဝဲဒၣ်အဖုအါမး ဒီးအဖုအိၣ်ဝဲဒၣ်တဖု အအိၣ်ဝဲဒၣ်တဖုလၢပကိးဝဲဒၣ် PKK လၢအဝဲ Kurds တဖုန့ၣ် ခးလိာ်သးကိးမုၢ်နံၤလီၤဒီးအဝဲ Turkey အသုး ဘၣ်မနုၤလၢပှၤခံဖုန့ၣ် အဝဲထီဒုၣ်ဒါလိာ်သး ဒီး PKK န့ၣ် အိၣ်သူၣ်လီၤအသးလၢ Syria ဒီး Turkey နာ်က့န့ၣ် အဝဲသ့ၣ်တၢ်ဘၣ်ထွဲဘၣ်ဃးဒီးတၢ် ပကလဲၤအိၣ်ဒီးတၢ်စိတၢ်ကမီၤစ့ၢ်ကီးလၢလဲၤပၣ်ဃုာ်ဝီၢ်ဃုာ်ဝဲဒၣ်လၢ Syria က့ အဝဲ ဒီးခးလိာ်သးဘၣ်မနုၤအဃိလဲၣ် Turkey နာ်က့န့ၣ် အဝဲပာ်လီၤသးတဲာ်တဲာ်လီၤလၢ ကမၤဝဲဒၣ် Kurds သ့ၣ်တဖၣ်န့ၣ် ဟးမၢ်ဝဲဒၣ်ခဲလၢာ် သံခဲလၢာ်တဂၤမးတအိၣ်လီၤ အိၣ်တၢ်လီၢ်ဖဲလဲၣ်အိၣ်ဖဲလဲၣ်န့ၣ်န့ၣ် ကမၤလီၤအဃိန့ၣ် လၢအဝဲဖဲ Syria န့ၣ် ခဲကဲဒီး ကဲဝဲတၢ်ခွဲးတၢ်ယာ်လၢ တအိၣ်တြီအသးလၢ Bashar al-Assad ပဒိၣ်တဖုန့ၣ်ဘၣ်. အဃိန့ၣ် အဝဲသ့ၣ်ခံဖုန့ၣ် ကဲခးလိာ်သးလဲၤကူလီၤ. ဒီးဖဲဖဲန့ၣ် အဝဲနကထံၣ်ဝဲဒၣ်အအံၤနီၤ Germany ပျဲလီၤဝဲဒၣ်အခၢၣ်စးနီၤ အဝဲ ပတဲန့ၣ်မးလၢ Banzer နီၤ ပှၤတၢ်ခိၣ်တၢ်နၢ်လဲၤလီၤဒီး ထံၣ်လိာ်သးဒီးအဝဲ HTS leader ခဲက့ နကွၢ်ဝဲဒၣ်နီၤ ပှၤတရၢအံၤ အတနိးဆဲးပှၤပိာ်မုၣ်မးနီၤ ယတသ့ၣ်ညါဒီး နကွၢ်ဝဲဒၣ် leader တဂၤအံၤ အိၣ်ဖဲလဲၣ်အနိးဆဲးလိာ်သးစုခဲ ခီဒံး လီၤမၢ်စဲး ကွၢ်နီၤ အဝဲလဲၤလီၤနီၤ ဖဲဖဲန့ၣ် ပှၤအဝဲနိးဆဲး အနိးဆဲးလၢတၢ်ပိာ်ခွါဂၤန့ၣ်လီၤနီၤ အပိာ်မုၣ်ဂၤအတနိးဆဲးဝဲဘၣ်နီၤ နဲၣ်ဃီၤဝဲလဲၤဃီၤလၢန့ၣ်ပာ်တဝဲဒၣ် ဒီး တၢ်ခါဒ်ဆိကမိၣ်သးလၢအဝဲသ့ၣ်ပတဲလဲၣ် ပှၤ Islam ဟီ ပှၤ Muslim ဟီ တၢ်သိၣ်တၢ်သီဒီး တဘၣ်ဖီၣ်ပိာ်မုၣ်အစုဘၣ်ကဲန့ၣ်ကါနီၤ အဃိန့ၣ်ဒီး ဖဲဖဲန့ၣ် တဲဝဲဒၣ်နၢ်ပၢၢ်လီၤ ဘၣ်နီတမံၤဘၣ် ဒီးအတၢ်လဲၤတဘျီညါအံၤန့ၣ် ဒ်သိးပတဲန့ၣ်နီၤ အဝဲဒၣ် မ့ၢ်တၢ်ဆိကတၢၢ်တဘျီလၢ Euro တၢ်ခိၣ်တၢ်နၢ် ဒိၣ်ထီၣ်ပျဲလီၤဝဲဒၣ်ပှၤမၤထံရူၢ်ကီၢ်သဲးသ့ၣ်တဖၣ် လဲၤကွၢ်တၢ်အိၣ်သးလၢ Syria ဖးယံာ်လံနီၤ လီၤမၢ်ဝဲဒၣ်ဖးယံာ် လဲၤတသ့လဲၤတဘၣ် ခီဖျိသးလၢ Bashar al-Assad ပၢတၢ်ကၠိန့ၣ် သ့ၣ်ညါလီၤနီၤ တၢ်အၢတၢ်သီဒီးခဲခဲအံၤဒီး ခီဖျိသးလၢ HTS န့ၣ် ကလဲၤဝဲဒၣ်အပိစၢ်လၢ တၢ်န့ၣ်တမ့ၢ် democracy full ဘၣ် တၢ်န့ၣ်ကဒ်သိးလၢ pro democracy မျိုးန့ၣ်မ့ၢ်နီၤ ဒီးအဝဲဘၣ်မနုၤဃိလဲၣ်ဒ်သိးတဲဝဲလၢန့ၣ် ကဟ့ၣ်ဝဲတၢ်ခွဲးတၢ်ယာ်လၢပအိၣ်ပိာ်ခွါတုၤဒ်သိး ကလဲၤဝဲဒၣ်သိး democracy အကျဲ တလဲၤဝဲဒၣ်ဒ်သိးလၢ 100% လၢ အဝဲဒၣ် Islam အတၢ်သိၣ်တၢ်သီဘၣ် နမ့ၢ်လဲၤလၢ Islam တၢ်သိၣ်တၢ်သီလဲၤလဲၤဒုး ယတဲနၤ ဖဲခိၣ်နၢ်တဒူၣ်န့ၣ် အဝဲန့ၣ် ဒိၣ်စိဖဲဖဲန့ၣ် ဝံၤဖဲန့ၣ် လီၤ ဒ်သိးလၢအပူၤကွံာ်အဝဲ Bashar al-Assad ကၠိမ့ၢ်နီၤ လၢတၢ်ဒ်အံၤဖီခိၣ်ဒီးအဝဲဒၣ် Europe နီၤ ပျဲလီၤဝဲဒၣ်ခၢၣ်စး Germany ပျဲလီၤဝဲဒၣ်ခၢၣ်စးလဲၤကွၢ်ဒီး ကမၤသကိးတၢ်လၢဆူမဲာ်ညါ ကမၤမူထီၣ်ဂဲၤတၢ်စၢၤသကိးဝဲဒၣ် Syria အကီၢ်လၢဆူမဲာ်ညါ ဒီးပှၤမၤတၢ်ဖိသ့ၣ်တဖၣ်န့ၣ် ပှၤကမၤထီၣ်အလါလဲနီၤ ပဒိၣ်မၤတၢ်ဖိယီ သုးယီမနုၤမတၤယီနီၤ ကန့ၢ်ဘၣ်အါထီၣ်ဝဲဒၣ်လါလဲန့ၣ်လီၤ. အဃိန့ၣ်ဒီး လၢတၢ်ဆီတလဲဘျီဝဲဒီး မ့ၢ်တၢ်ဆီတလဲဖးဒိၣ်ဝဲဒၣ်လၢ Syria ဘၣ်ဆၣ်သနာ်က့ ပတဘၣ်သးပ့ၤနီၣ်ဘၣ် အဖုအိၣ်ဒံးအါမး ဖဲအကိာ်ပူၤန့ၣ်ဒီး ကခးလီၤအသး ကစးဒးပယၤ ကမၤတၢ်တၢထီၣ်တၢလီၤန့ၣ် ကအိၣ်ဒံးဝဲဒၣ်တၢ်တၢ်န့ၣ်လီၤ. ဒီးက take time တၢ်ခဲလၢာ်န့ၣ် အ take time မ့ၢ်နီၤ ဟံးတၢ်ဆၢကတီၢ်လၢ နကဘၣ်ဘှီထီၣ်က့ၤအဝဲဒၣ်န့ၣ်လီၤ. အန့ၣ်တခါ ဒီးက့ၤကဒါက့ၤဒီးလၢအံၣ်စရ့လးတစဲးဖိနီၤ တၢ်ကစီၣ်ဟူထီၣ်သါလီၤစ့ၢ်ကီးဝဲဒၣ်လၢ အဝဲ Hamas န့ၣ် အၢၣ်လီၤတူၢ်လိာ်ဝဲဒၣ်လၢယကမၤဝဲဒၣ် ceasefire လီၤ. ကနၣ်မ့ၢ်ထံနီၤ ယကမၤဝဲဒၣ် ceasefire လီၤ. ဘၣ်ဆၣ်သနာ်က့န့ၣ် ထဲဒၣ်လၢအံၣ်စရ့လးန့ၣ် ယကမၤဝဲဒၣ် ceasefire လီၤ ယကပျဲလီၤဝဲဒၣ် ပှၤလၢယဖီၣ်တ့ၢ်အီၤလၢညါ hostage သ့ၣ်တဖၣ်န့ၣ်န့ၣ် လၢအအိၣ်တ့ၢ်ဒံးဝဲဒၣ် 34 ဂၤန့ၣ်လီၤ. သနာ်က့အတဟ့ၣ်ဝဲဒၣ်အမံၤသၣ်လီၤတံၢ်လီၤဆဲးဘၣ်. ဒီးတၢ်ကစီၣ်တဲဒၣ်ပိၢ်စၢ်န့ၣ် တၢ် 34 ဂၤန့ၣ် မ့ၢ်အအိၣ်ဖဲလဲၣ်မးတယာ်တဘၣ်ဒံးဘၣ်. မ့ၢ်တဲဝဲဒၣ် ဘၣ်ဆၣ်သနာ်က့န့ၣ် ကဘၣ်လူၤဆဲးကွၢ်ဒၣ်ပှၤတရၢန့ၣ် မ့ၢ်အဆံးနံၤမၤသးဒ်လဲၣ်, မ့ၢ်အဆါ မ့ၢ်အမူဒံးဧါ မ့ၢ်အသံဧါ အိၣ်ဒီးပှဲၤဂၤလဲၣ်, ဒီးအိၣ်ဂၤပူၤဂၤပူၤလီၤ ပှၤတပာ်အီၤတပူၤဃီဘၣ်. ဝံၤမးဒီး ကဟ့ၣ်က့ၤဝဲဒၣ်အံၣ်စရ့လးန့ၣ်လီၤ. ဘၣ်ဆၣ်ဒီး ဟ့ၣ်က့ၤယိယိမ့ၢ်ဘၣ်, ကဟ့ၣ်က့ၤအဂီၢ်န့ၣ် တဲဝဲဒၣ်အံၣ်စရ့လးဘၣ်မၤဝဲဒၣ် ceasefire အံၣ်စရ့လးကဘၣ်ထုးက့ၤဝဲဒၣ်သုးလၢ Gaza ပူၤခဲလၢာ်န့ၣ်လီၤ. ယဆိကမိၣ်သးဒီး မၤလဲၤမၤက့ၤက့ၤကဒါခံဘၣ်ပၢလီၤနီၤ. အဝဲန့ၣ်ဒုး တကဲထီၣ်ဒီးဘၣ်လီၤ ယကနၣ်လဲၤနာ်က့ၤ အံၣ်စရ့လးတၢ်တဲဝဲတထံၣ်လီၤလီၤဒီး ဘၣ်ဃးလၢတၢ်ထုးက့ၤသုးဒုး ယတပာ်ဘၣ်ဒီး ယတမၤဘၣ်ဒီး အံၣ်စရ့လးန့ၣ် ဆၢထၢၣ်ဒူဒူလီၤလၢတၢ်ဘျီဝဲအံၤလီၤ ယဆ့ၣ်နီၤလီၢ်န့ၣ် ယတတုၤလၢၤဘၣ် ဒ်သိးပတဲန့ၣ်နီၤ တိာ်ဝဲဒၣ်တုၤလၢ Gaza န့ၣ် ခဲကအုန့ၣ် အံၣ်စရ့လးက control လီၤ. တပျဲဝဲဒၣ်မတၤဒုး Palestine အကရၢဖဲလဲၣ်တဖုဘၣ် တဟဲပၢဘၣ် ဘၣ်ဆၣ်မၤဝဲဒ်န့ၣ်ဒီး အမဲရကၤတအဲၣ်က့ဘၣ်. အမဲရကၤတဲအီၤ နကြၢးဟ့ၣ်စ့ၢ်ကီးဝဲဒၣ်တၢ်အိၣ်ဆူၣ်တၢ်ဆိးလီၢ်လၢ Palestine ဒီးပျဲဝဲဒၣ်ပှၤလၢအဂၤတဖုလၢအတဘၣ်ထွဲဘၣ်ဃးဒီးထံရူၢ်ကီၢ်သဲး တဘၣ်ထွဲဘၣ်ဃးဒီးသုးနီတဖုဘၣ် ဟဲပၢက့ၤဝဲဒၣ် Gaza ဘၣ်ဆၣ်န့ၣ် အံၣ်စရ့လးဒုးတန့ၢ်ဘၣ် ဒ်သိးပတဲန့ၣ်မ့ၢ်နီၤ နီၢ်ကီၢ်န့ၣ် ဒိးဝဲဒၣ်ကလံၤစိးဒီးကလံၤထံးလၢ Gaza ဖဲန့ၣ်ဝံၤလံ အဃိန့ၣ်ဒီးပာ်လီၤဝဲဒၣ် buffer zone န့ၣ်ဝံၤကၠီလံ အဃိန့ၣ်တခါဒီး ပကနၣ်လၢနာ်က့ဒီး ဂၤအတညီဒီးဒိၣ်ဒိၣ်ဘၣ် သနာ်က့ဒီး ပကကွၢ်သ့ၣ်နီၤ အံၣ်စရ့လးတဲဝဲဒၣ် ယတန့ၢ်ဘၣ်ဝဲဒၣ်ပှၤမံၤပှၤသၣ်လီၤတံၢ်လီၤဆဲးလၢ စရီသ့ၣ်တဖၣ်န့ၣ် list သ့ၣ်တဖၣ်န့ၣ် လၢနကဆှၢက့ၤဝဲဒၣ် hostage မတၤမတၤဘၣ် ဒီးမ့ၢ်ဘၣ်ဃးလၢတၢ်ထုးက့ၤသုးတခါန့ၣ်ဒီး ဒ်သိးပတဲန့ၣ် တညီဒိၣ်ဒိၣ်စ့ၢ်ကီးဘၣ် လၢကမၤဝဲဒၣ်အဃိန့ၣ် မၤလဲၤမၤက့ၤဒီးပှၤလၢအဘၣ်နးဒီးခဲခဲအံၤဒီး ပှၤ34 ဂၤ ပှၤ hostage တရၢန့ၣ်လီၤ. မ့ၢ်တၢ်ဘူၣ်တၢ်တီၢ်ကမၤသးဒ်လဲၣ် ကဟဲက့ၤဘၣ် တဟဲက့ၤဘၣ်န့ၣ် ကဘၣ်အိၣ်ခိးကွၢ်ဒီးတထံၣ်ဒီးန့ၣ်လီၤ. အိၣ်လၢတၢ်သီၣ်ထီၣ်ဒံးလီၤ တဟဲက့ၤဘၣ်နီၢ်ဆါဒံးဘၣ်နီၤ ဒီးကဟဲက့ၤဘၣ်အဂီၢ်န့ၣ်ဒီး ကီကီခဲခဲဒ်သိးပတဲန့ၣ်မ့ၢ်နီၤ အန့ၣ်တခါ အဃိန့ၣ် ပကလဲၤဝဲဒၣ်ဆူမဲာ်ညါတခါ အကတၢၢ်တခါ ယကတဲတစဲးဖိဘၣ်ဃးဝဲဒၣ်လၢအိၣ်ဖဲလဲၣ် ယက share တၢ်ဂီၤတဘ့ၣ် ယကတဲဝဲဒၣ်တၢ်ဂ့ၢ်တခါစ့ၢ်ကီးလၢအဘၣ်ဃးဝဲဒၣ်လၢ အမဲရကၤ တၢ်ရဲၣ်တၢ်ကျဲၤလၢဒ်သိးပတဲအပူၤကွံာ်တဘျီဘျီလံမ့ၢ်နီၤ ကဆါန့ၢ်ဝဲဒၣ်ဖုခီၣ်အတၢ်စုတၢ်ကဝဲၤ ဖဲဖဲအံၤန့ၣ် သုထံၣ်ဝဲဒၣ်လီၤနီၤ ကွၢ်တၢ်တဘ့ၣ်အပူၤန့ၣ် 3.6 billion sale နီၤ အဃိန့ၣ်ဒီး ကအိၣ်ဝဲဒၣ်ဒီး အကလုာ်ကလုာ်ညါဒီး 1200 advance နီၤ ကဘၣ်ဃးလၢ air to air missile ဒီးတၢ်စုကဝဲၤလၢအဃၢသ့ၣ်တဖၣ်န့ၣ်လီၤနီၤ လၢအဝဲဒၣ်ကဆဲးလဲၤဝဲဒၣ် တၢ်ဒီသိၣ်ဒီမှံၤ တၢ်ဖီၣ်လိာ်သးစု ဒီးသိၣ်မှံၤလၢမုၢ်ထီၣ်လၢအမ့ၢ်ဝဲဒၣ်ဖုခီၣ်န့ၣ်လီၤ. အခါပတဲဝဲဒၣ်ဘၣ်ဃးထဲဖုခီၣ်န့ၣ်လီၤမ့ၢ်နီၤ ဘၣ်မနုၤအဃိလဲၣ် အဝဲ ဖဲဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဖုခီၣ်န့ၣ် အိၣ်ဝဲဒၣ်ဒီးတၢ်အၢၣ်လီၤအီလီၤလၢ အဝဲဒၣ် စဲးမံၤစဲးသၣ်လၢအဝဲသ့ၣ်န့ၣ် ဟူးဂဲၤဝဲဒၣ်တန့ၢ်ဘၣ် မၤအါထီၣ်သုးတန့ၢ်ဘၣ် နသုးအိၣ်ပှဲၤန့ၣ်န့ၣ် လၢအအိၣ်တီၢ်ပာ်ကျါန့ၣ် အိၣ်ပှဲၤန့ၣ်လီၤ မၤအါထီၣ်န့ၢ်ဘၣ် မၤပှ့ၤအါထီၣ်ကျိန့ၢ်ဘၣ် ပှ့ၤဆူန့ၣ် ဘၣ်ဆၣ်န့ၣ် စးထီၣ်ဝဲဒၣ်ဖဲ Russia Ukraine တၢ်ဒုးလီၤ တၢ်အဆ့ၣ်န့ၣ်တဂ့ၤလၢၤဘၣ် ဒ်သိးပှၤအါဂၤန့ၣ် မၤအါထီၣ်ကျိမၤအါထီၣ်စ့ဒီးလၢအကျါန့ၣ် ဖုခီၣ်နာ်က့န့ၣ် တညီဘၣ်တၢ်တခါဒီး အဝဲနာ်က့န့ၣ် ဘှီက့ၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်နီၤ စးထီၣ်မၤအါထီၣ်ဒီးအသုး စးထီၣ်မၤအါထီၣ်စုကဝဲၤအဃိန့ၣ်ဒီး ပှ့ၤကဒီးဝဲဒၣ်ဖးဒိၣ်ကံနီၤ ပှ့ၤဝဲဒၣ်ဖးအါကံလၢအဝဲဒၣ် အမဲရကၤ အတၢ်စုတၢ်ကဝဲၤတဘျီညါအံၤန့ၣ်လီၤ. အဃိန့ၣ်ဒီးအဝဲအံၤန့ၣ် US approve ဝဲဒၣ်လံ လၢ 3.6 billion C to missile to Japan န့ၣ်လီၤ. မျိာ်ဖးဒိၣ်မျိာ်ဖးတုၤစုကဝဲၤလၢ ကအိၣ်ဝဲဒၣ်မျိာ်တရၢန့ၣ်ဟီဒီး ကအိၣ်ဒီးအဖုၣ်အထီ ကအိၣ်ဒီးအမံၤဒၣ်ဝဲစုာ်စုာ်တခါတခါခါမ့ၢ်နီၤ ကအိၣ်ဝဲဒၣ်အမျိုးမျိုးန့ၣ်လီၤ. ဒီးဖဲဖဲန့ၣ် အဝဲဒၣ်ပကတဲလၢ in Asia adjust ဝဲဒၣ် China ဒီးလံနီၤ တရူးန့ၣ် အဝဲ ဒ်သိးပတဲန့ၣ် အဝဲ အမဲရကၤဒုးလိသးတၢ် exercise တၢ်ဒုးဒီးဖုခီၣ်ဖဲဖဲန့ၣ် တၢ်အဒုးတၢ်လီၢ်တဂၤအိၣ်ဖဲတရူးအပီၣ်လဲၣ်ကပိာ်ကပၤန့ၣ်လီၤ. အဝဲဒၣ်အမဲရကၤဒုးလိသးတၢ်ဒီး Taiwan ဒီးအိၣ်ဖဲတရူးအပီၣ်လဲၣ်ကပိာ်ကပၤန့ၣ်လီၤ. ဒုးလိသးဒီး South Korea အိၣ်တၢ်လီၢ်တဂၤန့ၣ်လီၤ. အဃိသတးန့ၣ် အဝဲတရူးအဲၣ်ဒၣ်နီၢ်ကဲဘၣ် တရူးန့ၣ် တၢ်ဘၣ်တမုာ်ဘၣ်နီၤ. အဝဲဒၣ်ဒ်သိးလၢသးဘံလါဟဲယူၤသီၣ်က့ၤနုာ်က့ၤနၢ်လၢအဝဲပကတဲလၢအဒၢးကပၤ ကန့ၣ်လီၤမ့ၢ်နီၤ တၢ်ဘၣ်တမုာ်ဘၣ် သနာ်က့ဒီး ဒ်သိးပတဲန့ၣ် မတၤခဲလၢာ်ပှၤခဲနီတဂၤဘၣ်. ဒီးတရူးန့ၣ် ကဒုးကဒ့ၣ်တၢ်ထီဘိစ့ၢ်ကီးလၢတၢ်ဂ့ၢ်တခါအံၤ ဒီးဘၣ်ဃးဝဲဒၣ်လၢအမဲရကၤဆါန့ၢ်ဝဲဒၣ် South Korea စုကဝဲၤ ဆါန့ၢ်ဖုခီၣ်စုကဝဲၤ နက့ၤကွၢ်ဝဲဒၣ်ဖုခီၣ်အကိးတဘျုးဘ့ၣ်နီၤ အမဲရကၤသုးဆီလီၤသးဖဲန့ၣ်ဒီး Philippines အကိးတဘျုးဘ့ၣ် Philippines န့ၣ် ရၤကတၢၢ်လီၤ Philippines န့ၣ် အကိးအိၣ်ဒီဒူၣ်အကိးန့ၣ် တစှၤန့ၢ်ဘ့ၣ်တဆံဘၣ်လၢအမဲရကၤသုးလဲၤဆီလီၤသး ဒ်န့ၣ်အသိး South Korea တၢ်သ့ၣ်တဖၣ်န့ၣ်န့ၣ်နီၤ ဖဲလၢအဝဲတရူးကဒုးကဒ့ၣ်တၢ်ဒီး ပတဲလဲၣ် ဘၣ်ဃးဝဲဒၣ်လၢအမဲရကၤတၢ်ဟူးတၢ်ဂဲၤထီဒါဝဲဒၣ် တၢ်အိၣ်သးလၢသးတၢ်လီၢ်တၢ်ကျဲလၢမုၢ်ထီၣ်သ့ၣ်တဖၣ်အဖီခိၣ်န့ၣ်နီၤ ဖဲဖဲန့ၣ် Kim Jong Un တဲဝဲဒၣ်ကလဲၣ် Kim Jong Un တဲဝဲဒၣ်လၢ ဆၢကတီၢ်မုၢ်မဆါတနံၤညါအံၤန့ၣ်နီၤ ထဲန complain န complain ကန့ၣ် နမၤနၢၤတၢ်တသ့ဘၣ်နီၤ နပတုာ်ဝဲဒၣ် ပတဲလဲၣ် နဒုၣ်နဒါအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်တသ့ဘၣ် တၢ်လၢနပတုာ်ဝဲဒၣ်နဒုၣ်ဒါတၢ်ဟူးတၢ်ဂဲၤသ့ၣ်တခါန့ၣ် နဘၣ်တ့ထီၣ်ဝဲဒၣ် nuclear န့ၣ်လီၤ. Kim Jong Un တဲဝဲဒၣ်ကန့ၣ် အဝဲန့ၣ်တမူး ဒ်သိးယတဲန့ၣ် အဝဲန့ၣ်ပျုၢ်ဝဲဒၣ် nuclear ပျုၢ်ကျိဖးဒိၣ် ဒ်သိးပတဲန့ၣ်မ့ၢ်နီၤ အဃိဒီးနမ့ၢ်မၤဒ်န့ၣ်ဘၣ်ဒီး တဲဝဲဒၣ် ပှၤကသူၣ်နၤ ပှၤကကၠီနၤမ့ၢ်နီၤ နတဲလဲၤလိၤကဲကဲန့ၣ်နာ်က့န့ၣ် အဝဲ အခီပညီတအိၣ်ဘၣ် ဒီးပှၤတပျံၤဘၣ်နၤစ့ၢ်ကီးဘၣ် ဒီးနတဲအနံၣ်ပှဲၤလါပှဲၤန့ၣ် တၢ်တခါလီၢ်လီၢ်လီၤ. အဝဲအံၤဟီဒုးပတဲတ့ၢ်မးလၢ US ခဲခဲအံၤ လီၤဆီဒၣ်တၢ် government ဒ်လၢ Democrat တကပၤမ့ၢ်နီၤ မ့မ့ၢ်လၢ Trump မ့ၢ်ထီၣ်ကဒီးကလဲၤဒီးလၢအသီတမံၤ ပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်န့ၣ် တၢ်တခါလၢအ prove တ့ၢ်လီၤဒီး cancel တသ့ဘၣ် prove သ့ဝဲဒီးကလဲၤတ့ၢ်ဝဲဒၣ် မ့ၢ်ဟဲလၢအသီတကဟဲလၢအသီလီၤ. အဝဲအံၤလၢပနၢ်ဟူဘၣ်စ့ၢ်ကီးဝဲဒၣ်လၢဖုခီၣ်နီၤ မၤဝဲဒၣ် တၢ်ဆီတလဲဖးဒိၣ်စ့ၢ်ကီးလၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ် ဟူးဂဲၤတန့ၢ်နီတမံၤ ခဲခဲဒုး အယၤသံစ့ၢ်လီၤနီၤ ပှ့ၤအါထီၣ်စုကဝဲၤ မၤအါထီၣ်သုး က့သ့ၣ်တဖၣ်ဒီဒူၣ်ဒီထၢစ့ၢ်ကီးနီၤ ဖုခီၣ်န့ၣ် စံးဘှါယံၤဂ့ၤကဲး အဝဲန့ၣ်တခါလၢပတဲဘၣ်နီၤ သ့စ့ၢ်ကီးန့ၣ်လီၤ. အဝဲန့ၣ်တၢ်ဟူးတၢ်ဂဲၤလၢမုၢ်ထီၣ် တရူးဒီးအမဲရကၤ အမဲရကၤဒီးအသိၣ်အမှံ Kim Jong Un တဂၤန့ၣ် တမူးနီၤ အဝဲဟ့ၣ်ဂံၢ်ဘါဝဲဒၣ်တရူးန့ၣ်လၢ နဘၣ်တ့ထီၣ်ဝဲဒၣ်လၢန nuclear န့ၣ်တတံာ်ဟီဒီး န missile တရၢန့ၣ်တတံာ်ဟီ နတဲလဲၤလိၤယဲအခီပညီတအိၣ်ဘၣ် တဲဝဲန့ၣ် ကနၣ်တပၤဒီးဘၣ်က့ သနာ်က့ဒီးအဝဲဟ့ၣ်ဂံၢ်ဘါတၢ်လၢ အဝဲလၢ အဝဲတကပၤအီၤနီၤ ဘၣ်မနုၤလဲၣ် ပှၤတရၢန့ၣ် အဲၣ်တၢ်ဒုး အဲၣ်တၢ်ဆူၣ်တၢ်ကိၤ အဲၣ်တၢ်ဒုးတၢ်ယၤနီၤ သ့ၣ်ညါလၢၤဘၣ် အဝဲန့ၣ်တခါ ယဆိကမိၣ်သးဒုး ယတဲတၢ်ခါဒုးကလၢာ်ထီၣ်ညီဃၣ်ဃၣ်လံနီၤ မ့ၢ်အိၣ်လီၤတဲာ်ဒီး ယကတဲဝဲဒၣ်လၢခဲမုၢ်ဆ့ၣ် ကဒီးန့ၣ်လီၤ. အဝဲန့ၣ်တခါလၢပတဲဘၣ်သးတဟါညါအံၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ယတထံၣ်ဝဲဒၣ်ယ subscribe အါထီၣ်ဘၣ် တၢ်သီခံသးဝံသးစူၤနီၤ တမူတကိးသ့ၣ်မ့ၢ် subscribe ဘၣ်ဒံးဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးလၢ subscribe ဖိတတိၢ် တူၢ်လိာ်ဝဲဒၣ်ဒိလၢဖိသူၣ်ဖိ တၢ်ကစီၣ်မ့ၢ်ဟဲပ့ၢ်လီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢန့ၣ်လၢတၢ်ဘျုး